ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, တနံၤညါတဟါညါနီၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဂုာ်တမူတကိး မုၢ်ဂၢ်ဖါတံၢ်နီၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနီၤ, လၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်အံၤန့ၣ်နီၤ ယုၢ်ဒၣ်မံၤလၢနတဲ ဖိၣ်ဃဲမုၣ်လၢနီၤ ဘၣ်တၢ်လဲၤလီသံအီၤနီၤ, ဖိၣ်ဃဲမုၣ်လၢနီၤ ဘၣ်တၢ်လဲၤလီသံအီၤဒီး မ့ၢ်တၢ်တဲဖိတဖျၢၣ်ဒုးနီၤ အဂ့ၢ်အကျိၤဒုးနီၤ ကမၤသးဒ်လဲၣ်, ဒီးတမံၤဂ့ၤတမံၤဂ့ၤဒုးနီၤ ပတမၤယံာ် ပတမၤနီၣ်ပသးလၢၤဘၣ် ဒီးပကလဲၤညီလၢနတဲ ဖိၣ်ဃဲမုၣ်လၢနီၤ ဘၣ်တၢ်လဲၤလီသံအီၤဒုးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကၠီၤဝဲဒၣ်လၢခံလၢညါန့ၣ်တဘျီနီၤ သဝီန့ၣ်အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ်နီၤ အိၣ်ဒီးဝဲဒၣ်ဒီးနတဲပှၤဒီမိၢ်ဝၤခံဂၤယဲၢ်, ပှၤဒီမိၢ်ဝၤခံဂၤန့ၣ်နီၤ မ့ၢ်ဒၣ်ပှၤကညီလၢပှၤနီၢ်ဖှီၣ်ပှၤနီၢ်ယာ် ပှၤမၤလၢဂီၤပှၤအီၣ်လၢဟါလီၤနီၤ, ပှၤဒီမိၢ်ဝၤခံဂၤန့ၣ်နီၤ မ့ၢ်ဒၣ်နတဲပှၤကညီလၢနီၤ မၤအၢခုးမၤအီသံးဖိလီၤ. ဘၣ်တနံၤန့ၣ်နီၤ အဝဲတဲလိာ်သးဒီမိၢ်ဝၤခံဂၤန့ၣ် ဒီးတမ့ၢ်ဘၣ်အံၤနီၤ တဲဝဲပှၤမုၣ်ပှၢ်ဧၢနီၤ, ပအိၣ်ယၤဒုးနီၤ ပတၢ်ဖံးတၢ်မၤဒုးတအိၣ်ဘၣ် ဒီးပအီၣ်ဘုဘ့ၣ်ဘုသးဒုးကလၢာ်လီၤ. အအံၤဒုးနီၤ ပအီၣ်ဘုဘ့ၣ်ဘုသးမ့ၢ်လၢာ်န့ၣ်နီၤ ဒီးပကလဲၤဃုာ်ဒီးတၢ်ဖံးတၢ်မၤလီၢ်ကျဲဖဲလဲၣ်နၤ တဲဝဲ. အါနီၤ မ့မ့ၢ်လၢနတဲအဝၤတခီန့ၣ် တၢ်တဲအီၤ တဘၣ်တၢ်နီတမံၤဘၣ် ပှၤမုၣ်ပှၢ်ဧၢနီၤ, ဘၣ်ဃးလၢတၢ်ဖံးလီၢ်တၢ်မၤလီၢ်န့ၣ်ဒီးပဃုဘၣ်လီၤနီၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၢ်န့ၣ် အမါန့ၣ်ဂဲၤဆၢထၢၣ်ဖီအီၣ်တ့ၤအီၣ်ဝဲဒၣ်နတဲမ့ၤဖိထံဖိန့ၣ်, ဖီအီၣ်မ့ၤဖိထံဖိဝံၤတဘျီညါန့ၣ်နီၤ အီၣ်မ့ၤအီထံဝဲနတဲဒီမိၢ်ဝၤခံဂၤန့ၣ် အီၣ်မ့ၤအီထံဝံၤတဘျီညါန့ၣ်နီၤ ဘိၣ်ထီၣ်ဝဲဒၣ်ဒီးနတဲဒီးအမ့ၤတဘိၣ် ထံၣ်ညါန့ၣ်ကဲ အဒုးတဲဝဲပှၤမုၣ်ပှၢ်ဧၢနီၤ, အဒုးပကလဲၤဃုညီတၢ်ဖံးတၢ်မၤလၢဒူပူၤသဝီပူၤလီၤနီၤ. ဖဲန့ၣ်ဆၢကတီၢ်န့ၣ် ဝဲပၠးထီၣ်လိာ်သးခံဒီမိၢ်ဝၤခံဂၤန့ၣ်ဒီး ဝဲဟဲလီၤဝဲဒၣ်လၢနတဲဒူပူၤသဝီပူၤန့ၣ်, ဝဲဟဲလီၤဝဲဒၣ်လၢနတဲဒူပူၤသဝီပူၤဝံၤတဘျီညါန့ၣ်နီၤ ဝဲဟဲကးဒၣ်လၢ ပှၤဒူဖိပှၤသဝီဖိန့ၣ် ကဲ အဒုးတဲဝဲမုၢ်ဂၢ်ဖါတံၢ်ဧၢ, ဒီးခါကန့ၣ်နီၤ ဘၣ်ဃးလၢနီၤ သုဝဲသ့ၣ်တဖၣ်နီၤ သုတလိၣ်ဘၣ်ပျဲၢ်ဖိဘီၣ်ဖိယါနီၤ, ခါန့ၣ်ဒီး ဒ်သိးလၢဝဲဒၣ်ဒုးပအိၣ်လၢတီၤလၢဒဲနီၤ ပတၢ်ဖံး ကဲဒၣ်ပတၢ်ဖံးပတၢ်မၤတအိၣ်ဘၣ်မး, ပတၢ်ဖံးပတၢ်မၤတအိၣ်ဘၣ်အခိၣ်ဃိန့ၣ် ဒီးဆိကမိၣ်သးပကဟဲလီၤဃုာ်တၢ်ဖံးတၢ်မၤလၢအံၤတဲဝဲ. အၢနီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ ဖဲဒူပူၤသဝီပူၤဒုးနီၤ တၢ်ဖံးတၢ်မၤဒုးတအိၣ်ဘၣ်နီၤ, တၢ်လၢပှၤအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ် အါတက့ၢ်လၢပှၤကဲဒိၣ်ပှၤကဲထီလဲၤလဲၤလီၤနီၤ. ပှၤနီၤ တထံၣ်ညါန့ၣ်ဒီးမိၢ်ဝၤခံဂၤနီၤ သူၣ်ဘၣ်ဒိသးဘၣ်ဒိဒီးကလဲၣ်နီၤ, ပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ ပကဟဲဃုတၢ်ဖံးတၢ်မၤလၢအအိၣ်ဒုးတညီဘၣ် အဒုးနီၤ မၤတသ့မၤတဘၣ်ဘၣ်နီၤ. ကဲပှၤမုၣ်ပှၢ်ဧၢနီၤ ပကလဲၤဒီးလၢဘၣ်ဃးလၢသဝီလၢအဂၤတဖျၢၣ်ဒီးလီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲပၠးထီၣ်လိာ်သးခံဒီမိၢ်ဝၤခံဂၤန့ၣ်ဒီး ဝဲလဲၤ အဝဲလဲၤလဲၤလဲၤတုၤညီလၢနတဲသဝီတဖျၢၣ်ယဲနီၤ, လဲၤတုၤဒၣ်လၢသဝီတဖျၢၣ်နီၤ တနုာ်လီၤညီလၢနတဲသဝီပူၤယဲဘၣ်နီၤ, ဝဲအိၣ်ညီလၢနတဲသဝီဃၢၤနီၤ ဆ့ၣ်နီၤအိၣ်ဘှံးအိၣ်သါလၢနတဲသ့ၣ်ဖးဒိၣ်ခီၣ်ထံးန့ၣ်ဃဲဃဲဃဲနီၤ, ဆ့ၣ်နီၤအိၣ်ဘှံးအိၣ်သါလၢသ့ၣ်ဖးဒိၣ်ခီၣ်ထံးဝံၤတဘျီညါန့ၣ်နီၤ သးဝံၤလီၤဒိအီၣ်မ့ၤယါဒီးနီၤ မ့ၢ်သးအီၣ်မ့ၤမ့ၢ်သးအီထံယဲနီၤ ကွၢ်လီၤလၢထၢၣ်ပူၤဒီး မ့ၤဘိၣ်ဖိဒုးအိၣ်တ့ၢ်ထဲတဘိၣ်ဖိလီၤဝဲဒီး အီၣ်မ့ၤလၢာ်ဒုးကဘၣ်မၤကယါလဲၣ်နီၤ ကစၢ်ဒုးတယာ်တၢ်တဘၣ်ဘၣ်နီၤ. အအံၤ တဲဝဲပှၤမုၣ်ပှၢ်ဧၢနီၤ, မ့ၤဘိၣ်ဒုးအိၣ်တ့ၢ်ထဲတဘိၣ်လီၤဝဲဒီး ပအီၣ်မ့ၤလၢာ်ဒီးနီၤ ပကလဲၤဃုအီၣ်ဃုအီက့ၤဖဲလဲၣ်နၤတဲဝဲ, ဒီးတသ့ၣ်ညါယဲၢ်ဘၣ်ဒီးတဲဝဲပှၤမုၣ်ပှၢ်ဧၢနီၤ ပအီၣ်မ့ၤလၢာ်အီၣ်မ့ၤလၢာ်ဝဲဒီးနီၤ မ့ၢ်ပကဘၣ်လဲၤဃုအီၣ်လဲၤဃုအီက့ၤဖဲလဲၣ်ဒီးနီၤ ယဲဒၣ်ဒုးယကြၢးတဘၣ်ယဲၢ်ဘၣ်တဲဝဲ. အၢ ဒီးအခိၣ်ဃိန့ၣ်တဲဝဲ နကြၢးတဘၣ်ဘၣ်န့ၣ် ယဲဒၣ်သ့ၣ်နီၤ ယတသ့ၣ်ညါယဲၢ်ဘၣ် မ့ၢ်ကဘၣ်လဲၤဃုအီၣ်လဲၤဃုအီက့ၤဖဲလဲၣ်န့ၣ်တဲဝဲ. အၢ မၤတသ့မၤတဘၣ်ဘၣ် ထံၣ်ညါဒုးန့ၣ် ဝဲဘှၣ်လီၤဝဲဒၣ်ဒီးဝဲအီၣ်ဝဲနတဲဒီမိၢ်ဝၤခံဂၤန့ၣ်နီၤ, အဝဲအီၣ်အီၣ်အီၣ်ပှၢ်နီၤ အီၣ်ဒီးဝံၤလံ, အီၣ်ဝံၤလံဝံၤတဘျီညါန့ၣ်ဒီး ဝဲဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဃဲဃဲဃဲနီၤ, ဝဲဆ့ၣ်နီၤအိၣ်ဘှံးအိၣ်သါတကၠိဖိနီၤ ဒ်သိးလၢနတဲဖံမုၣ်ကမဲဧါနီၤ, ဟဲဒီးတဂၤယဲနီၤ ဖံမုၣ်ကမဲတဂၤဒုးနီၤ ပှၤမ့ၢ်ပှၤကညီလၢနတဲပှၤတၢ်အိၣ်တၢ်ယၢၤပှၤမၤသ့ပှၤအီၣ်အိၣ်ယဲလီၤနီၤ, အဝဲဟဲဟဲဒီးဝဲထံၣ်ဒၣ်လၢနတဲပှၤဒီမိၢ်ဝၤခံဂၤနီၤ, ဆ့ၣ်နီၤအိၣ်လၢနတဲသ့ၣ်ခီၣ်ထံးဒီးပှဲၤမၤတၢ်ဆိကမိၣ်တၢ်ဆိကမးအပူၤဒီး ဝဲကွၢ်ဒၣ်ဒုးနီၤ လီၤတိၢ်လီၤဆီဘၣ်ယဲ, ဝဲကွၢ်ဒုးနီၤ လီၤတိၢ်လီၤဆီဘၣ်တဘျီညါန့ၣ်ဒီး ဝဲဟဲဃီၤဝဲဒၣ်န့ၣ်နီၤ, အဝဲဟဲဃီၤဟဲဃီၤဒီး ကးဝဲဒီးတၢ်လံၤဖိဒီး သုဆ့ၣ်နီၤလၢသ့ၣ်ခီၣ်ထံးဒီး ကွၢ်ဃီၤသုနီၤ သုမဲာ်တမုာ်နါတမုာ်ဒီး သုဘၣ်ဒီးယတၢ်မနုၤလဲၣ်နၤတဲဝဲ. ပှၤအံၤ တဲဝဲဖံသ့ၣ်ညါဘၣ်နီၤ ဒီးဆိကမိၣ်သးလၢပကဟဲဃုတၢ်ဖံးတၢ်မၤဖဲသဝီတဖျၢၣ်န့ၣ်အပူၤန့ၣ်ဒီး တၢ်လၢသဝီတဖျၢၣ်န့ၣ်အပူၤဒီး အါတက့ၢ်လၢပှၤဒိကျိပှၤဒိစ့နီၤ အါတက့ၢ်လၢပှၤတၢ်အိၣ်ပှၤတၢ်ယၢၤအခိၣ်ဃိန့ၣ်ဒီး ပဟဲဃုတၢ်ဖံးတၢ်မၤဖဲန့ၣ်နီၤ အဝဲတမၤဃုာ်ပှၤဘၣ်. ဖဲန့ၣ်ဆၢကတီၢ်ဖံသးပှၢ်တဂၤန့ၣ် တဘၣ်တၢ်နီတမံၤဧါ တဲဝဲ, ဒီးမ့တမံၤမ့တမံၤန့ၣ်နီၤ နက့ၤအိၣ်ဒၣ်က့ၤဒီးဖံဝံၤလီၤ နက့ၤအိၣ်မ့ၢ်မုာ်န့ၣ်နီၤ, ဒီးဖံနတဲဒၣ်နမ့ၢ်တပှၢ်တၢၢ်ယၤ တဲဝဲ, ဖံတဲအီၤဒီးမ့ၢ်တပှၢ်တၢၢ်ဝဲဒီးနီၤ ဖံဒုးကဟးတဲလိာ်ခိၣ်လိာ်ကွဲဒၣ်ဒီးဖံတတဲဘၣ်နီၤ, ကဲ အဒိတဲဝဲ ပျးထီၣ်ဖံခံခံတခီနီၤ, တထံၣ်ညါန့ၣ်နီၤ ဝဲပျးထီၣ်ဝဲဒၣ်နတဲဖံသးပှၢ်န့ၣ်ခံန့ၣ်နီၤ, ဝဲပျးထီၣ်ဝဲဒၣ်နတဲဖံသးပှၢ်န့ၣ်အခံတဘျီညါန့ၣ် ဒီးဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးတုၤဝဲဒၣ်လၢနတဲဖံသးပှၢ်ဒၢးန့ၣ်, ဟးက့ၤတုၤလၢဖံသးပှၢ်ဒၢးန့ၣ် ဝဲကွၢ်ဒီးဖံသးပှၢ်ဒၢးတဖျၢၣ်နီၤအံၤ ဒီးလီၤဘီလီၤမုၢ်ဒီး ဖးဒိၣ်တဖျၢၣ်ညါဒီး တၢ်လၢဖံသးပှၢ်န့ၣ်ဒီး တၢ်အိၣ်တၢ်ယၢၤယဲဒီးနီၤ မ့ၢ်ကွၢ်ဒီးလၢဒၢးဖးလၢ်န့ၣ် အိၣ်ဒီးထိၣ်ဖိဆီဖိနီၤ တဲလၢလၢပှဲၤပှဲၤယဲလီၤ. ဒီးဖံတဲဝဲ, ဒီးနဟံၣ်တဖျၢၣ်ဒီးဖးဒိၣ်ညါဒီးနအိၣ်တဂၤလၢ်တဲဝဲ, ဖံသးပှၢ်န့ၣ်တၢ်တဲအီၤ မ့ၢ်နီၤ အဒုးတဲဝဲတၢ်လံၤဖိ, မ့ၢ်ဘၣ်ဃးလၢဒၢးတဖျၢၣ်န့ၣ်နီၤ ဖံဒီးဖံအိၣ်တဂၤလီၤတဲဝဲ, ပှၤဖံတဲဝဲ အ့ဟ့ဒီးနအိၣ်တဂၤဒီးနမၤပသ့မးနဒၢးတဖျၢၣ်တပျံၤဂီၤတဲဝဲ, လၢအပူၤကွံာ်န့ၣ်နီၤ ဖံဒုးတဲဝဲအိၣ်ဒီးဖံဖိဖံလံၤမဲနီၤ, မ့ၢ်ဖံဖိဖံလံၤသ့ၣ်တဖၣ်န့ၣ်နီၤ မ့ၢ်ထီၣ်ပှၢ်လဲၤအိၣ်က့ၤဖဲလဲၣ် က့ၤအိၣ်က့ၤဖဲလဲၣ်နီၤ ဖံဒုးတယာ်တဘၣ်ဘၣ် ဖံဒုးဘၣ်အိၣ်တ့ၢ်က့ၤတဂၤတုၤခါကန့ၣ်နီၤ, ဘၣ်တၢ်နီတမံၤဘၣ်နီၤ အဒုးနဟဲအိၣ်က့ၤဒီးဖံယၤဒုးနီၤ, ပှၤဖံဒုးသူၣ်ခုသးခုဒိၣ်မး, တလိၣ်ဘၣ်ဖံတဲဝဲ နအိၣ်တဖံသ့ၣ်ဒုးနီၤ ပာ်ကဲဒ်သိးလၢကစၢ်ဟံၣ်ကစၢ်ဃီန့ၣ်ဝဲလီၤနီၤ, ဖီအီၣ်တ့ၤအီၣ်နီၤ မၤအီၣ်မၤအီနီၤ တဲဝဲ တလိၣ်ကိၢ်တလိၣ်ဂီၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ ပှၤနီၢ်ဘီၣ်ခံဂၤဒီးပိၢ်ဘၣ်လံနီၤ, သူၣ်ခုသးခုဝဲဒၣ်ဂ့ၤမးနီၤ ပှၤတထံၣ်ညါန့ၣ်ဝဲမံဝဲဒၣ်ဒီးနတဲဖံမုၣ်ကမဲဖဲန့ၣ်နီၤ, လၢမုၢ်ဝါထီၣ်ဒီးတဂီၤန့ၣ်နီၤ ဝဲဂဲၤဆၢထၢၣ်ဂီၤမး ဒီမိၢ်ဝၤခံဂၤန့ၣ် ဂဲၤဆၢထၢၣ်လၢဂီၤနီၢ်ကုၤဝဲန့ၣ်နီၤ ဖီအီၣ်တ့ၤအီၣ်ဝဲဒၣ်ဘၣ်ဃးလၢမ့ၣ်ဖိထံဖိနီၤ တၢ်အီၣ်တၢ်အီန့ၣ်နီၤ တ့အီၣ်ဝဲဒၣ်လၢနတဲလၢလၢပှဲၤပှဲၤနီၤ တ့အီၣ်တ့အီၣ်ဝံၤတဘျီညါန့ၣ်နီၤ ပှၤဘုလီၤထိၣ်ဘုလီၤဆီဒီးဝံၤလၢာ်လံနီၤ အိၣ်တကၠိဖိန့ၣ် ဒ်သိးလၢနတဲဖံသးပှၢ်န့ၣ်နီၤ ဖံမုၣ်ကမဲသးပှၢ်န့ၣ်နီၤ ဂဲၤဆၢထၢၣ်လံ ဂဲၤဆၢထၢၣ်တဘျီညါန့ၣ်နီၤ လၢ ဆိကမိၣ်ဒၣ်လၢကလဲၤဖီအီၣ်မ့ၤကလဲၤဖီအီၣ်ထံယၣ်ဒီး လဲၤကုၣ်ဒီးဒၣ်လၢမ့ၢ်ကပၢၤခိၣ်ဒီးမ့ၣ်ဖိထံဖိနိဖိဒီးပှဲၤလၢာ်ကၠီနီၤ တထံၣ်ညါန့ၣ် ဖံသးပှၢ်န့ၣ်နီၤ ဆိကမိၣ်ဒၣ်လၢအသးပူၤတကဲနၤ ပှၤဒီမိၢ်ဝၤခံဂၤဒီးနီၤ ဟဲအိၣ်ဒီးယၤဖဲဒီးနီၤ ဘီၣ်ကၢ်ထီၣ်ယၤဒုးတဆံးဘၣ်နီၤ ဝဲဒုးနီၤ ယတမၢလၢလဲၤအိၣ်လၢတၢ်လီၢ်ဃၣ်ဃၢၤလၢၤဘၣ် ယကမၢအိၣ်ဒီးယၤတုၤဖဲလၢနီၤ ယသံတုၤလၢယခိၣ်လီၤဘၢလီၤဝဲဒုးနီၤ ပှၤတထံၣ်ညါန့ၣ်နီၤ ပှၤနီၤ မ့မ့ၢ်လၢနတဲဖံသးပှၢ်န့ၣ် ဝဲကိးက့ၤဒၣ်နတဲတၢ်ဒီမိၢ်ဝၤခံဂၤန့ၣ်နီၤ ကိးက့ၤဝဲဒၣ်နတဲတၢ်ဒီမိၢ်ဝၤခံဂၤန့ၣ် ကဲ အဒုးတဲဝဲတၢ်လံၤဖိနီၤ ခါကန့ၣ်ဒုးတဲဝဲသုဟးက့ၤထီၣ်အီၣ်မ့ၤအီထံတခီနီၤ တထံၣ်ညါန့ၣ် ဝဲက့ၤထီၣ်ဝဲဒၣ်လၢနတဲဒၢးပူၤန့ၣ် က့ၤထီၣ်ဝဲဒၣ်လၢဒၢးပူၤဝံၤတဘျီညါန့ၣ်ဒီး အဝဲအီၣ်တကိးမ့ၤဝဲဒၣ်နတဲခံဂၤသၢဂၤန့ၣ်နီၤ အီၣ်မ့ၤအီထံခီခီနီၤ တဲတကံတဲတကိးအါဒုးဃဲဃဲဃဲနီၤ ပှၤနီၤ အီၣ်မ့ၤအီထံဝံၤတဘျီညါန့ၣ်နီၤ ဒ်သိးလၢဖံသးပှၢ်န့ၣ်တၢ်တဲအီၤ တမ့ၢ်ဘၣ် အဒုးနီၤ သုအဲၣ်ဒိးလဲၤဟးပၠးလၢတီၤလၢဒဲယၤတဲဝဲ မ့ၢ်ဘၣ်ဃးလၢဖံဒီးနီၤ အိၣ်ဒီးကံလီနၤလီတဘ့ၣ်ဒုးတအံၣ်ဘၣ်နီၤ တၢ်မ့ၢ်တၢ်ဒုးဖံဒုးနီၤ ပျဲငါအီၣ်ကိးမုၢ်နံၤလီၤ ဖံဒုးမၤအီၣ်တန့ၢ်လၢၤဘၣ်တဲဝဲ ဒီးဖံကွၢ်လၢနၤနီၤ တၢ်တခါန့ၣ်ဒုးနီၤ နမ့ၢ်မၢပလဲၤဝံၤဒီး နမ့ၢ်မၢပလဲၤဒုးပလဲၤယၤနီၤ ဘၣ်တၢ်နီတမံၤဝဲလဲၣ် သုမ့ၢ်အဲၣ်ဒိးလဲၤအီၤန့ၣ်နီၤ ဖံဒုးကလဲၤဃုာ်သုနီၤ တဘၣ်တၢ်နီတမံၤဘၣ် တထံၣ်ညါန့ၣ်နီၤ အဝဲဟးထီၣ်ဝဲဒၣ်ဒီးနတဲဒီးဖံမုၣ်ကမဲန့ၣ်နီၤ ဝဲလဲၤဝဲန့ၣ် ဝဲလဲၤလဲၤန့ၣ် လဲၤတုၤလၢနတဲသဝီဝဲနီၤ ပှၤသဝီဖိသ့ၣ်တဖၣ်န့ၣ်ဒုးကွၢ်နီၣ်ဘၣ်နီၤ ပှၤသဝီဖိကွၢ်ဒ်အံၤနီၤ ပှၤဒီမိၢ်ဝၤခံဂၤဒီး ဝဲလဲၤတိသးဒီးဖံမုၣ်ကမဲတၢ်ကလဲၣ်နီၤ ဖံမုၣ်ကမဲတၢ်ဒီးမ့ၢ်ဒၣ်ပှၤတၢ်အိၣ်ပှၤတၢ်ယၢၤနီၤ ဝဲတူၢ်လိာ်ညီလၢနီၤ ပှၤဖှီၣ်ဖိပှၤယာ်ဖိခံဂၤဒ်ကလဲၣ်ခီလဲၣ်နီၤနီၤ ပှၤနီၤ တထံၣ်ညါန့ၣ်ဒုး ပှၤတဲတဲအီၤန့ၣ် ဒ်သိးလၢနတဲ တၢ်ဒီမိၢ်ဝၤခံဂၤန့ၣ်ဒုး ဝဲနၢ်ဟူချုးဝဲဒၣ် ဝဲနၢ်ဟူချုးဝဲဒၣ်သ့ၣ်နီၤ ဝဲတပာ်လၢခိၣ်နူာ်ကိးပူၤဘၣ် ဒီးဝဲလဲၤ အဝဲလဲၤလဲၤတုၤဝဲဒၣ်လၢ ဝဲလဲၤတုၤလၢဒၢးတဘျီညါန့ၣ်နီၤ ဝဲအိၣ်ဘှံးအိၣ်သါညါတဖျါဖိယဲ အဝဲအိၣ်ဘှံးအိၣ်သါတဖျါဖိတဘျီညါန့ၣ်နီၤ ဖံသးပှၢ်န့ၣ်နီၤ တၢ်ဟ့ၣ်န့ၢ်အီၤလၢ ဘၣ်ဃးလၢနီၤ တၢ်လီၢ်တၢ်ကျဲနီၤ ဘၣ်ဃးလၢက့ၤလီၢ်နၤလီၢ်န့ၣ်နီၤ တၢ်တဲအီၤတုၤဖဲန့ၣ်တုၤဖဲန့ၣ်ပှၤအံၤ မ့ၢ်ဘၣ်ဃးလၢဖံသးပှၢ်နီၤ အက့ၤလီၢ်နၤလီၢ်တဘ့ၣ်န့ၣ်ဒုး နီၤ ဝဲန့ၣ်ဒုးနီၤ နကွၢ်ဒုးနီၤ တလၢၤမဲာ်ကွၢ်န့ၣ်နီၤ ပှၤအံၤ တၢ်ဒီမိၢ်ဝၤခံဂၤကွၢ်န့ၣ်နီၤ ဖုးဘၣ်မၤသး ဒီးဖံတဲဝဲနမၤပသ့မး နက့ၤတဘ့ၣ်ဒုးတအံၣ်ကိးညါမုၢ်တဲဝဲ ဒီးသးက့ၤတဘ့ၣ်ဒုးနီၤ ပှၤမ့မ့ၢ်လၢဖံကစၢ်မၤအီၤဒုးနီၤ ဖံမၤအီၤဒုးနီၤ တန့ၢ်နီတနံၣ်ဘၣ် အါတက့ၢ်လၢနီၤ ဖံဒုးပျဲငါလီၤ နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်ယါန့ၣ်လီၤတဲဝဲ မ့မ့ၢ်ဒ်သိးလၢဖံနီၤ သူၣ်က့သးပှၢ်လၢယၤဒီးဖံဒုးနီၤ မၤတန့ၢ်မၤတလီၤလၢၤဘၣ်တဲဝဲ ဖံဧၢနီၤ မ့ၢ်ဘၣ်ဃးလၢနက့ၤတဘ့ၣ်ဒုး ယမ့ၢ်မၤတဂၤဒုးနီၤ ယမၤတန့ၢ်ယဲၢ်ဘၣ် တၢ်တအံၣ်ကိးညါဒီးနတၢ်အံၤ တဘၣ်တၢ်နီတမံၤဘၣ် နမ့ၢ်နမၤဝဲသ့ၣ်နီၤ နပျဲငါလီၤန့ၣ် ပှၤမၤအိၣ်လီၤ တဲဝဲတၢ်လံၤဖိ, ပှၤမ့ၢ်မၤန့ၣ် နအိၣ်ခိးဟံးအီၣ်က့ၤလၢဘုဖိဖိန့ၣ်ကဲလီၤနီၤ. တထံၣ်ညါန့ၣ်နီၤ ပှၤနီၤ ဝဲအိၣ်အိၣ်ဒုးလၢမုၢ်ထူၣ်ထီၣ်လံနီၤ. တထံၣ်ညါန့ၣ် မုၢ်ထူၣ်ထီၣ်လံတဘျီညါန့ၣ်နီၤ ဝဲတဲဝဲတၢ်လံၤဖိန့ၣ် ကဲဖီမ့ၤဖီထံနီတကပၤမး လၢတီၤလၢဒဲတဲဝဲ, အၢဒီးနီၤ မ့ၢ်ဘၣ်ဖီတဖီယါနီၤ. ပှၤတထံၣ်ညါန့ၣ် ဝဲတဲဒၣ်မါန့ၣ် ကဲပှၤမုၣ်ပှၢ်ဧၢ ဂ့ၤ အဒုးနီၤ တဲဝဲဖီမ့ၤဖီထံမးနီၤ လၢဖံဒုးနီၤ လီၤဘဲအီၣ်မ့ၤလီၤဘဲအီၣ်ထံလံနီၤ. တထံၣ်ညါန့ၣ်နီၤ ဝဲဖီထီၣ်ဒၣ်မ့ၤဖိထံဖိဝဲတဘျီညါန့ၣ် ဝဲဝၢ်လီၤဖီၣ်ဝဲဒၣ်ဒီးဆီတဘ့ၣ်နီၤ. ဝဲဝၢ်လီၤဖီၣ်ဝဲဒၣ်ဒီးဆီတဘ့ၣ်န့ၣ်နီၤ ဝဲချီဆံၣ်အီၣ်ဝဲဒၣ်လၢနတဲလၢကကနးနးယဲလီၤနီၤ. ချီဆံၣ်အီၣ်ဝဲဒၣ်လၢကကနးနးဝံၤတဘျီညါန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒီးနီၤ ဝဲဖီအီၣ်တ့ၤအီၣ်န့ၣ်မံလၢာ်လံ. ဖီအီၣ်တ့ၤအီၣ်မံလၢာ်တဘျီညါန့ၣ် ဝဲကိးဂဲၤဆၢထၢၣ်ဒၣ်လၢ နတဲဖံသးပှၢ်န့ၣ်နီၤ ဝဲကိးဝဲဖံ ဝဲဖံ ကဲ အဒုးနီၤ ဂဲၤဆၢထၢၣ်တခီနီၤ. အဒုးမ့ၢ်ဘၣ်ဃးလၢမ့ၤဖိထံဖိတၢ်အီၣ်တၢ်အီသ့ၣ်တဖၣ်ဒီးနီၤ ဖီအီၣ်က့ၤနၤဒုးမံလၢာ်လံနီၤ. ခါန့ၣ်ဒုးတဲဝဲဂဲၤဆၢထၢၣ်ဒီးပကအီၣ်တကိးနီၤ. တထံၣ်ညါန့ၣ် ဖံသးပှၢ်န့ၣ် ဂဲၤဆၢထၢၣ်ဝံၤတဘျီညါန့ၣ် ဝဲအီၣ်တကိးဒၣ်မ့ၤတဲခံဂၤသၢဂၤန့ၣ် အီၣ်မ့ၤအီထံဝံၤတဘျီညါန့ၣ်နီၤ အိၣ်ဘှံးအိၣ်သါဒၣ်တကၠိဖိယဲ အိၣ်ဘှံးအိၣ်သါတကၠိဖိဒီးမုၢ်ဘၣ်န့ၣ် တုၤလၢမုၢ်ဘၣ်တဘျီညါန့ၣ်နီၤ ဝဲတဲဝဲဒၣ်ဖံန့ၣ် ကဲ အဒုးဖံဧၢနီၤ ပကဘၣ်က့ၤလီၤနီၤ. က့ၤတုၤလၢဒၢးနီၤ ပကဘၣ်က့ၤကွၢ်ဒီးထိၣ်ဖိဒီးဆီဖိဒံး ဒီးမ့ၢ်နီၤ ဘၣ်က့ၤကွၢ်ဒီးထိၣ်ဖိဒီးဆီဖိန့ၣ် ကဲ ပက့ၤတခီနီၤ. ဖဲန့ၣ်ဆၢကတီၢ်န့ၣ် ဝဲပျးထီၣ်လီၤသးခံဒီဖံလံၤသၢဂၤန့ၣ်ဒီး အဝဲဟးက့ၤဝဲဒၣ်န့ၣ် ဝဲဟးက့ၤဟးက့ၤဒီး တုၤဝဲဒၣ်လၢအဒၢးန့ၣ် ဟးက့ၤတုၤလၢအဒၢးဘျီ မ့မ့ၢ်လၢပှၤဒီမိၢ်အခံဂၤန့ၣ် ဖီၣ်ဝဲန့ၣ် ထိၣ်ဖိဆီဖိနီၤ ဘှဲၣ်လီၤဝဲဒၣ်နတဲဆီဆၣ်န့ၣ်ဒီး ပှၤတဲလၢကနးယဲလီၤနီၤ. ဘှဲၣ်လီၤဝဲဒၣ်ဝံၤတဘျီညါန့ၣ်နီၤ အိၣ်ဘှံးအိၣ်သါဝဲတဖျါ အိၣ်ဘှံးအိၣ်သါဝဲတဖျါန့ၣ်နီၤ ပှၤလၢအဖံနီၤ တၢ်ကိးဃီန့ၣ်နီၤ တၢ်ကိးဃီန့ၣ်နီၤ ကဲ အဒုးတဲဝဲတၢ်လံၤဖိခံဂၤန့ၣ် သံအီၤက့ၤဃီၤဝဲလၢဖံအိၣ်နီတကၠိဖိဝဲနီၤ. ဖံဒုးနီၤ အဲၣ်ဒိးတဲ အဲၣ်ဒိးမၢလီၤပာ်ဃာ်တၢ်ဒီးသုးဒုးအိၣ်နီ အိၣ်တမံၤနၤတဲဝဲ အဒုးနီၤ. တထံၣ်ညါန့ၣ်ဒီး ဝဲက့ၤဃီၤဝဲဒၣ်နီၤ အဝဲက့ၤက့ၤဒီးတုၤဝဲဒၣ်လၢနတဲလၢဖံအိၣ်န့ၣ် ဝဲဟဲက့ၤတုၤလၢဖံအိၣ်တဘျီညါန့ၣ် ဒီးဖံက တမ့ၢ်ဘၣ် အဒုးနီၤ ဖံဒုးကမၢလီၤပိာ်ဆွဲနၤ ခါကန့ၣ်ဒီး ဖံဒုးနီၤ မ့ၢ်ကအိၣ်မူဆံးယံာ်ဆံးမီၢ်လၢနီၤ ဖံဒုးတသ့ၣ်ညါဘၣ်. ဒီးတမံၤဂ့ၤတမံၤဂ့ၤနီၤ ခီဖျိလၢသုခံဂၤန့ၣ်နီၤ သုမၤစၢၤယၤနီၤ သုအဲၣ်ဘၣ်ယၤနီၤ သုကွၢ်ဆွဲယၤန့ၣ် အခိၣ်ဃိန့ၣ်နီၤ ဖံခိၣ်မ့ၢ်လီၤဘၢန့ၣ်နီၤ ဘၣ်ဃးလၢတၢ်သ့ၣ်တဖၣ်ဒီးနီၤ အံးဆွဲကွၢ်ဆွဲက့ၤအီၤနီၤ ဟံၣ်ဖိဃီဖိမ့ၢ်ဂ့ၤနီၤ စံာ်လီၢ်ဖိနးလီၢ်ဖိမ့ၢ်ဂ့ၤနီၤ အဒုးနီၤ ဖံဒုးကအးလီၤက့ၤလၢနစုပူၤလီၤနီၤ. ဒ်သိးလၢဖံဖိဖံလံၤသ့ၣ်တဖၣ်န့ၣ်ဒီး ဖံသ့ၣ်ညါလံနီၤ တမ့ၢ်လၢဝဲဟးက့ၤလၢဖံအိၣ်ဒီးတုၤကီကြီလၢၤဘၣ်တဲဝဲ တၢ်သ့ၣ်တဖၣ်န့ၣ်နီၤ ဖံဒုးကအးတ့ၢ်လၢနစုပူၤလီၤ. တလိၣ်ဘၣ်ဖံတဲဝဲ ဒ်သိးလၢနမၢလီၤပာ်ဆွဲဝဲအသိးန့ၣ်နီၤ ပကအံးဆွဲကွၢ်ဆွဲနၤလၢအဂ့ၤကတၢၢ်လီၤနီၤ. ဖဲန့ၣ်ဆၢကတီၢ်န့ၣ် အဖံမၢလီၤဝံၤတဘျီညါန့ၣ် အဖံတဲအီၤ တၢ်ဂ့ၢ်တၢ်ကျိၤလၢဃၣ်ဃၢၤဒုးတအိၣ်နီတမံၤလၢၤဘၣ်နီၤ. တၢ်ဂ့ၢ်တၢ်ကျိၤဒုးအိၣ်ဒၣ်ပှဲၤအံၤလီၤ. တထံၣ်ညါန့ၣ်ဝဲန့ၣ်နီၤ ဝဲဟးက့ၤဃီၤဒီးဝဲဒၣ်န့ၣ်နီၤ ပှၤနီၤ ဒ်သိးလၢပှၤဒီမိၢ်အခံဂၤန့ၣ်ဒီး ဝဲအိၣ်ဝဲဒၣ်ဒီးနတဲ ဖံသးပှၢ်ဖဲန့ၣ်နီၤ ဖံးဝဲမၤတၢ်ဝဲဒၣ်ဖဲန့ၣ် နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်နီၤ ပှၤနီၤ အနံၣ်ယဲၢ်အလါအီၤဒ်သိးလၢ နတဲဖံသးပှၢ်န့ၣ်ဒီးနီၤ တနံၣ်ဒီးသးပှၢ်တကဲးနီၤ တနံၣ်ဒီးသးပှၢ်တကဲးပှၤအံၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖံသးပှၢ်ဒုးနီၤ ခိၣ်ဝါဟၢလံနီၤ တုၤလၢအခိၣ်ဝါဟၢတဘျီညါန့ၣ်နီၤ ပှၤကစၢ်ဒုးသ့ၣ်ညါလီၤသးလံ သးဒုးဘၣ်ဒီး တမ့ၢ်လၢသးအိၣ်မူဒုးနီၤ တယံၤတထၢလၢၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဘၣ်တနံၤန့ၣ် ဝဲကိးဃီၤဒၣ်နတဲလံၤခွါခံဂၤန့ၣ်ဒီးလံ. ဝဲကိးဃီၤဝဲဒၣ်လံၤခွါခံဂၤန့ၣ်နီၤ အအံၤဒုးပှၤအံၤနီၤ ဖံဒုးဖံသ့ၣ်ညါလီၤသးလံနီၤ ခါကန့ၣ်နီၤ တၢ်ဘၣ်ဖံနီၤ တအဲၣ်မုာ်ဒိၣ်ဒိၣ်ယဲၢ်ဘၣ်နီၤ ဖံဒုးဘၣ်ဒီးအိၣ်တဆူၣ်အိၣ်တချ့အါဘၣ် ဒီးခါကန့ၣ်ဒီးဒ်သိးလၢ အပူၤကွံာ်ဖံမၢလီၤနၤဒုးနီၤ ခါကန့ၣ်သုတိၢ်န့ၢ်ဃာ်ဒုးဝံၤလၢာ်လံဧါ. တၢ်သ့ၣ်တဖၣ်န့ၣ်ဒုး ပတိၢ်န့ၢ်ဃာ်ဒုးဝံၤလံ ဖံနီၤ တဘၣ်လိၣ်ကိၢ်တဘၣ်လိၣ်သူၣ်ကိၢ်သးဂီၤဘၣ်နီၤ. မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ဒ်သိးလၢနမၢလီၤဆွဲဝဲအသိးဒုးနီၤ ပကမၤလၢပှဲၤန့ၢ်နၤဒၣ်ဝဲနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး ဖံသးပှၢ်ဒုးနီၤ တဲပာ်ဝံၤလၢာ်လၢမူးမူးနီၢ်နီၢ်လံနီၤ အိၣ်ဒီးတယံာ်တမီၢ်န့ၣ်နီၤ ဖံသးပှၢ်န့ၣ် အသးပှၢ်သးပှၢ်ဒီးဝဲသံဝဲဒၣ်နီၤ. တုၤလၢဖံသးပှၢ်သံတဘျီညါန့ၣ်နီၤ ပှၤအံၤနီၤ ဒ်သိးလၢတၢ်ဒီမိၢ်ဝဲခံဂၤန့ၣ် ဟီၣ်ညါန့ၣ်နီၤ ဟီၣ်မးဟီၣ်နီၤ ဟီၣ်မးဟီၣ်နီၤ. မ့မ့ၢ်လၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ တသ့ၣ်ညါတၢ်ခိၣ်တၢ်ခံဘၣ်နီၤ တကျၢၤတၢ်နီတမံၤဘၣ်နီၤ. ပှၤတထံၣ်ညါန့ၣ် အဝဲဒုၣ်ဒွဲၣ်စံးအၢဝဲန့ၣ် တဲပှၤဒီမိၢ်ဝဲခံဂၤန့ၣ် တဲဝဲဒၣ်လၢမၤသံဖံသးပှၢ်ကန့ၣ်ကန့ၣ်နီၤ. ပှၤနီၤ သးလီဖံသးပှၢ်တၢ်ထူးတၢ်တီၤကျိဖိစ့ဖိဒီးနီၤ လီၤသံဝဲဒၣ်နီၤ န့ၣ်ဟီဒုးတမ့ၢ်ဘၣ်နီၤ. မ့ၢ်ဒၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ကွၢ်ဒၣ်နတဲပှၤဒီမိၢ်ဝၤခံဂၤန့ၣ်နီၤ တမုာ်ဘၣ်ခိၣ်ဃိန့ၣ်နီၤ ကတိၤဒုၣ်ဒွဲၣ်စံးဝဲဒၣ်ဒီးတဲဝဲဒၣ်ဒီးအမျိုးမျိုးလီၤနီၤ. ပှၤအံၤနီၤ မၤတသ့မၤတဘၣ်ဘၣ်. တုၤလၢနတဲဖံသးပှၢ်န့ၣ်သံဘၣ်န့ၣ်ဒီး အဖိအလံၤသ့ၣ်တဖၣ်ဒီးသ့ၣ်ညါဝဲဒၣ်ယဲ, အဖိအလံၤသ့ၣ်တဖၣ်န့ၣ်သ့ၣ်ညါဝဲဒၣ်ကန့ၣ်ဝဲန့ၣ်နီၤ အဖိအလံၤဒီးဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးတုၤဝဲဒၣ်လၢနတဲ အမိၢ်န့ၣ် ဟးက့ၤတုၤလၢအမိၢ်သ့ၣ်တဖၣ်န့ၣ်ဒီး ပှၤပာ်ဒူဖိပှၤတဝီဖိလၢနတဲထးခိၣ်သ့တဲဒၣ်မုာ်သ့ၣ်တဖၣ်န့ၣ်နီၤ ဟဲဃီၤလၢအအိၣ်လံနီၤ တဲဝဲအဒုးဖိဒိၣ်မုၣ်ဧၢနီၤ နမိၢ်န့ၣ်နီၤ တၢ်ပှၤသးပှၢ်ဒီးအိၣ်ဒီးကသံညီညီညါတမ့ၢ်ဘၣ်အံၤနီၤ ကဘၣ်မ့ၢ်လၢပှၤဒီမိၢ်ဝၤခံဂၤဒီးနီၤ ပှၤနတၢ်ဒုးနီၤ မၤသံတၢ်မ့မ့ၢ်တဘၣ်ဒီးနီၤ ကူၣ်သံတၢ်တမံၤမံၤလီၤနီၤ. ဒ်သိးလၢနတဲအဖိသ့ၣ်တဖၣ်န့ၣ် နဆိကမိၣ်တၢ်သးပူၤဒီး တမ့ၢ်ဘၣ်အံၤနီၤ တၢ်လၢပှၤဒီမိၢ်ဝၤခံဂၤဟီန့ၣ် မ့ၢ်ဒၣ်နတဲပှၤသူၣ်ဂ့ၤသးဝါလီၤနီၤ မ့ၢ်ဒၣ်ပှၤကညီလၢအံးဆွဲကွၢ်ဆွဲယမိၢ်တထီၣ်ဘၣ်လၢအနံၣ်ဆံဆံဘျဲၣ်လံနီၤ ယဆိကမိၣ်ဒုးနီၤ ပှၤသ့ၣ်တဖၣ်ဒီးလၢ အသးကံၢ်ပူၤဒုးနီၤ တၢ်ကန့ၣ်သ့ၣ်တဖၣ်န့ၣ်ဒုးတအိၣ်ဘၣ်အံၤနီၤ. ပှၤတဆံညါန့ၣ် ဝဲတဲဒၣ်ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ သုတဘၣ်လိၣ်လၢသုဟးတဲကြီဘၣ်နီၤ ဒ်သိးလၢကဲဒၣ်နီၤ ဒီးယခွါမုၣ်ခံဂၤနီၤ တၢ်အိၣ်မူဒ်သိးလၢကအိၣ်မူဒၣ်ယၤဒုးတအိၣ်ဘၣ်နီၤ သးသ့ၣ်ညါဒၣ်ဟီနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲတဲဝဲဒၣ်ပှၤဒူဖိပှၤတဝီဖိကန့ၣ်သ့ၣ်တဖၣ်န့ၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဘှ့ၣ်ပြ့ၤနီၤ သီၣ်တဘူၣ်သဲတဘူၣ်နီတဂၤလၢၤဘၣ်နီၤ တထံၣ်ညါဝဲ ပှၤဒူဖိပှၤတဝီဖိသ့ၣ်တဖၣ်ဒီးဃါခိၣ်တက့ၢ်ဝဲဒၣ်န့ၣ်နီၤ. ဒ်သိးလၢနတဲဖံသးပှၢ်န့ၣ်နီၤ အဝဲသ့ၣ်ဝဲဒၣ်တၢ်စူၤလီၢ်ခီၣ်ခိၣ်ဒီးနီၤ အိၣ်သ့ၣ်ညါဒီဒူၣ်ဒီထၢနီၤ အဝဲတဲဝဲဒၣ်ဒ်သိးလၢအဖိမုၣ်န့ၣ်နီၤ ဒီးတမ့ၢ်ဘၣ် ခွါမုၣ်နီၤ မ့ၢ်ဘၣ်ဃးလၢတၢ်စူၤလီၢ်တၢ်ခီၣ်ခိၣ်သ့ၣ်တဖၣ်ဒီး နမိၢ်တၢ်သ့ၣ်တဖၣ်န့ၣ် ဒီးတမ့ၢ်မၤဒီးမၤက့ၤနီၤ တဘၣ်တၢ်နီတမံၤဘၣ်နီၤ အဝဲဒၣ်ဒုးနီၤ ပအိၣ်ယၤန့ၣ် ပအီၣ်ယၤဒုးသ့လီၤနီၤ တဘၣ်တၢ်နီတမံၤဘၣ်. အၢ သးတမၤတဲဝဲ နဟဲအိၣ်ဒီးလၢညါလံၤလံၤလံၤဒီး ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ နအံးဆွဲနကွၢ်ဆွဲအီၤလၢအဂ့ၤကတၢၢ်န့ၣ်ဝံၤလီၤနီၤ တဘၣ်လိၣ်ကိၢ်နီတမံၤဘၣ်နီၤ. တထံၣ်ညါန့ၣ် အၢ ဒီးတဲဝဲမ့မ့ၢ်ကန့ၣ်ကန့ၣ် အအံၤနီၤ မ့ၢ်ဘၣ်ဃးလၢတၢ်ထူးတၢ်တီၤနီၤ ကျိၣ်ဖိစ့ဖိသ့ၣ်တဖၣ်န့ၣ်အီၤန့ၣ် ဒီးနပာ်သူက့ၤအီၤတနီၤဒီး မ့တမံၤဂ့ၤမ့တမံၤဂ့ၤဒီး နလဲၤဟ့ၣ်မၤဘူၣ်တၢ်ဒ်သိးလၢဖၠါနီတနီၤဒီး မ့တမ့ၢ်လၢပှၤဖှီၣ်ဖိပှၤယာ်ဖိလၢအနးဒိၣ်န့ၢ်နၤသ့ၣ်တဖၣ်ဒီးနီၤ နကွၢ်ဒီးနီၤ မ့ၢ်လီၤသူၣ်ကညီၤလီၤသးကညီၤန့ၣ်နီၤ နဟ့ၣ်မၤစၢၤတခီနီၤ တဘၣ်တၢ်နီတမံၤဘၣ်တဲဝဲ. အၢ ဂ့ၤလံနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲမၤဘူၣ် ဝဲမၤဘၣ်က့ၤဒၣ်မိၢ်န့ၣ်နီၤ လဲၤခူၣ်လီၤလဲၤမၤဘၢက့ၤဒၣ်မိၢ်လၢကနၤနီၤ လဲၤခူၣ်လီၤလဲၤမၤဘၢဝဲဒၣ်ဝံၤတဘျီညါန့ၣ်နီၤ ဝဲတဲဒၣ်လၢပှၤဒီမိၢ်ဝၤခံဂၤန့ၣ် ကဲတၢ်တနံၤညါန့ၣ်နီၤ ကဲဒၣ်သးဝဲဒၣ်သ့ၣ်နီၤ တၢ်ဖံးတၢ်မၤအိၣ်ယဲနီၤ သးကဘၣ်က့ၤဖံး သးကဘၣ်က့ၤမၤတၢ်ဒ် အကန့ၣ်ဒီးတဲဝဲ တထံၣ်ညါန့ၣ် ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးတုၤဝဲဒၣ်လၢတဲကစၢ်ဒၢးန့ၣ်နီၤ မ့မ့ၢ်လၢပှၤဒီမိၢ်ဝၤခံဂၤနီၤ အိၣ်ဝဲဒၣ်နတဲဒီမိၢ်ဝၤခံဂၤန့ၣ်နီၤ အိၣ်ဝဲဒၣ်နတဲတနံၤဘၣ်တနံၤနီၤ တနံၤဘၣ်တနံၤနီၤ ပှၤဒ်သိးလၢအမါန့ၣ်ဒုးနီၤ အိၣ်ဝဲဒၣ်ဖဲန့ၣ်ဒုး အမါဒုးဒၢထီၣ်ဒီးတဒၢယဲနီၤ အမါန့ၣ်ဒၢထီၣ်ဒီးတဒၢန့ၣ်နီၤ ဖဲအမါဒၢထီၣ်ဆၢကတီၢ်န့ၣ်နီၤ အဝၤန့ၣ်တဲအီၤ အအံၤ တဲဝဲပှၤမုၣ်ပှၢ်ဒုးနီၤ မ့ၢ်ဘၣ်ဃးလၢနၤဒုးနီၤ တလိၣ်ဖံးတလိၣ်မၤတၢ်အါဘၣ်နီၤ ပှၤအံၤ တထံၣ်ညါန့ၣ်ဒုး အဝၤန့ၣ်ဒုးနီၤ ဖံးတၢ်မၤတၢ်မ့ၢ်ဘၣ်ဃးလၢစံာ်လီၢ်နၤလီၢ်န့ၣ် ဝဲတမၤဘၣ်နီၤ တၢ်ကမ့ၢ်ဝဲပျဲငါလီၤအီၣ်ဝဲဒၣ်န့ၣ်ဒုး အီၣ်တလၢာ်အီတလၢာ်လၢၤဘၣ်နီၤ အိၣ်ဝဲဒၣ်လၢအကစၢ်န့ၣ်နီၤ ဟးထၢဆါဝဲနတဲထိၣ်ဒံးဒံးအဆီဒံးအမဒုးမၤတၢ်ယါန့ၣ်နီၤ မၤတၢ်ယါန့ၣ် နတဲတနံၤဂီၢ်တနံၤဂီၢ်ဒီးဟးဆါတၢ်ဒီးအီၣ်ဘၣ်ဝဲဒၣ်လံနီၤ ပှၤမ့မ့ၢ်လၢအမါန့ၣ် ဒၢထီၣ်ဖဲန့ၣ်ဒုးနတဲ ထီၣ်ဘးညီလၢနတဲယဲၢ်လါဃုလါနွံလါဃိးလါယဲၢ်ဒီးနီၤ အတၢ်ခ့ခါဒုးဘၣ်ထီၣ်လံနီၤ အတၢ်ခ့ခါဘၣ်ထီၣ်တဘျီညါန့ၣ်နီၤ ပှၤအံၤ အမါဒုးဟုးဖၢဆါထီၣ်လံ အမါဟုးဖၢဆါထီၣ်တဘျီညါန့ၣ်နီၤ ဒ်သိးလၢနတဲ အဝၤန့ၣ်ဒုးနီၤ မၤတသ့မၤတဘၣ်ဘၣ်နီၤ တၢ်ဒုးနီၤ လဲၤလီၤလၢဒူပူၤတဝီပူၤဒီးနီၤ တထံၣ်ဘၣ်နတဲ တထံၣ်ဘၣ်နတဲပှၤကူပှၤကညီနီတဘျီနီၤ တသ့ၣ်ညါပှၤကူပှၤကညီနီတဂၤ တထံၣ်ညါဒုးနီၤ မၤတသ့မၤတဘၣ်ဘၣ်နီၤ တထံၣ်ညါ ဝဲတဲဒၣ် အမါန့ၣ် အအံၤ တဲဝဲပှၤမုၣ်ပှၢ်ဧၢနီၤ မ့ၢ်ဘၣ်ဃးလၢဒူပူၤတဝီပူၤဒုးနီၤ ယသ့ၣ်ညါပှၤကူပှၤကညီဒုးတအိၣ်ဘၣ်နီၤ ဒီးယလဲၤတဘူၣ်ဘၣ်နီၤ ဘၣ်ဃးလၢသဝီတဖျၢၣ်ပူၤန့ၣ်နီၤ ပှၤကွၢ်တလီၤလိာ်သးဒုးဒိၣ်မး အခိၣ်ဃိဒုးနီၤ မၤတသ့မၤတဘၣ်ဘၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢအမါန့ၣ်နီၤ အဝဲကိးကိးဝဲဒၣ်နီၤ အဖိဖဲဆါန့ၣ်နီၤ အဖိဒုးအိၣ်လီၤဝဲဒၣ်န့ၣ်နီၤ အဖိအိၣ်လီၤတဘျီညါန့ၣ်နီၤ အဖိဒုးနီၤ ပိာ်ခွါဖိနီၤ အဖိပိာ်ခွါဖိဒီးန့ၣ်နီၤ တထံၣ်ညါန့ၣ်လၢအိၣ်လီၤဝံၤတဘျီညါန့ၣ်ဒုး အပၢ်ဒုးနီၤ ပှၤမၤကဆှီကတဲာ်ကတီၤဝဲဒၣ်ဒုးလၢကနးအံၤလီၤနီၤ ကတဲာ်ကတီၤဒၣ်ဝံၤတဘျီညါန့ၣ်နီၤ မ့မ့ၢ်လၢအမါန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ တဘၣ်တၢ်နီတမံၤယဲဘၣ်နီၤ ပှၤအံၤနီၤ တထံၣ်ညါန့ၣ်နီၤ အမါန့ၣ်နီၤ တထံၣ်ညါန့ၣ် အဝၤဒီးဘၣ်ထီၣ်န့ၢ်က့ၤဒၣ်ဟုးဖၢဒီးလၢကိးနီၤနီၤ မ့မ့ၢ်တၢ်မံၤမံၤဒုးနီၤ ကစၢ်ဆူန့ၢ်ဆူၣ်ဒၣ်ယၤန့ၣ်နီၤ ဘၣ်ဒီးဒုး အကစၢ်န့ၣ်နီၤ ကဘၣ်ဒိဘၣ်ထံးညီတစဲးဖိယၤဒီးနီၤ မၤသ့မၤတဘၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤလၢအဖိအိၣ်တဘျီညါန့ၣ် ဝဲအိၣ်ဒီးဝဲန့ၣ်တဲဒီမိၢ်ဝဲနခံဂၤနီၤ ဒီးအဖိတဂၤနီၤ. အမါန့ၣ်ဘၣ်ကွၢ်ဒိၣ်ထီၣ်ဝဲန့ၣ်တဲအဖိတဂၤန့ၣ်နီၤ အဖိကွၢ်ဒိၣ်ထီၣ်ဝဲန့ၣ်တဲတနံၣ်ကဲနီၤ တနံၣ်ကဲနီၤ. ဖဲန့ၣ်ဆၢကတီၢ်န့ၣ် အတၢ်ကအိၣ်ညီလၢနတဲ 3 နံၣ် 4 နံၣ်လံယဲနီၤ. တၢ်ကအိၣ်ဖဲ 3 နံၣ် 4 နံၣ်တဘျီညါန့ၣ်နီၤ ဒ်သိးလၢအမါန့ၣ်ဟီန့ၣ်နီၤ ဝဲဒၢထီၣ်ဒီးဝဲဒၣ်လၢအသီတဒၢထီၣ်လံနီၤ. ဝဲဒၢထီၣ်ဒီးဝဲဒၣ်လၢအသီတဒၢတဘျီညါန့ၣ်နီၤ ပှၢ်နီၤ အဝၤဒုးသ့ၣ်ညါဒီးဝဲဒၣ်လံ. သ့ၣ်ညါဒၣ်လၢအမါဒၢထီၣ်န့ၣ်နီၤ ကဲ အဒုးတဲဝဲပှၤမုၣ်ပှၢ်ဧၢ နဒၢထီၣ်ဒီးလၢအသီတဒၢထီၣ်လံ. ခါကန့ၣ်ဒုး နဒၣ်ဒုးအံးဆွဲကွၢ်ဆွဲနဖိခွါလၢအဒိၣ်တဂၤအံၤဒီး ကွၢ်ဆွဲလီၤဒီးနဟုးဖၢဒုးမ့ၢ်ဂ့ၤနီၤ တၢ်ဖံးတၢ်မၤဒုးတမ့ၢ်လၢအိၣ်မးလၢဒိၣ်ဒိၣ်မုၢ်မုၢ်ယဲၢ်ဘၣ်တဲဝဲ တၢ်ဖံးတၢ်မၤန့ၣ်အိၣ်ဒၣ်ထဲနတဲတစဲးဖိတမှဲးဖိလီၤနီၤ. ပှၤအံၤနီၤ ဖဲန့ၣ်ဆၢကတီၢ်န့ၣ်ဒီး ဒ်သိးလၢအမါန့ၣ်နီၤ အိၣ်ဒီးဝဲဒၣ်ဖဲန့ၣ်နတဲတယၤတမီၢ်န့ၣ်နီၤ ပမ့ၢ်တဲဒီးလၢအဖုၣ်တကပၤန့ၣ်နီၤ ပမ့ၢ်တဲဒီးလၢအဖုၣ်တကပၤန့ၣ်နီၤ အဖိန့ၣ်အိၣ်ဒီးတဂၤယဲနီၤ. အဖိန့ၣ်အိၣ်ဒီးလၢအသီတဂၤလံနီၤ. အဖိအိၣ်ဒီးလီၤလၢအသီတဂၤန့ၣ် အဖိဒီးပိာ်မုၣ်ဖိနီၤ. အဖိတဂၤန့ၣ်နီၤ အိၣ်လီၤဝံၤတဘျီညါန့ၣ် ဒီးအမဲာ်သၣ်ချံန့ၣ်နီၤ မ့ၢ်ဘၣ်ဒီးယဲၢ်တၢ်မနုၤလဲၣ်နီၤ. မ့မ့ၢ်တၢ်မံၤမံၤန့ၣ်နီၤ ကဟဲဝံကဟဲကၠီၤဝဲဒၣ်ကန့ၣ်ယဲၢ်ဒီးနီၤ. ပှၤအံၤနီၤ တထံၣ်ညါဒီးအမဲာ်သၣ်ချံန့ၣ်နီၤ တထံၣ်ဒၣ်နီတပၤဘၣ်နီၤ. ပှၤနီၤ အပၢ်ကွၢ်လီၤဝဲဒၣ်ဒီး ဒီးယဖိမုၣ်ဒီးတကလဲၣ်နီၤ ဒိၣ်တၢ်ပိာ်မုၣ်နီၤ ဒိၣ်တၢ်ဂ့ၤဒိၣ်တၢ်ဝါလၢအမဲာ်သၣ်ချံတဘံမးခံပၤဒဲးန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢ အပၢ်န့ၣ်ဒုးနီၤ အဝၤန့ၣ်နီၤ တယာ်ဒၣ်ဘၣ်လံ သးဖိမုၣ်ဒီးဒုးနီၤ ကမ့ၢ်ဒၣ်တၢ်ဟဲဝံတၢ်ဟဲကၠီၤဒုးကါအံၤလီၤနီၤ. ဒ်သိးလၢနတဲ အမါန့ၣ်နီၤ အဝဲအိၣ်ဖျဲၣ်ထီၣ်ဒၣ်အဖိမုၣ်န့ၣ်နီၤ တၢ်တယံာ်တမီၢ် တၢ်တဒၢဒၢဒီး အိၣ်ဖျဲၣ်န့ၢ်ဆူၣ်ဒၣ်ယါန့ၣ်နီၤ ခံဒၢဒၢဒီးနီၤ အိၣ်ဖျဲၣ်န့ၢ်ဆူၣ်ဒၣ်ယါန့ၣ်နီၤ အခိၣ်ဃိန့ၣ်နီၤ ဒ်သိးလၢနတဲအမါန့ၣ်နီၤ မ့မ့ၢ်တၢ်မံၤမံၤန့ၣ်နီၤ အဂံၢ်စၢ်ဘါစၢ်နီၤ အဂံၢ်အဘါဒုးလၢာ်ဖုးဧါဒီးနီၤ အဂံၢ်အဘါလၢာ်ဖုးတဘျီညါန့ၣ်နီၤ အမါန့ၣ်နီၤ သးသမူတကတၢၢ်ဒၣ်န့ၣ် သးသမူကတၢၢ်တဘျီညါန့ၣ် ကိးဝဲဒၣ်အမါဒီးတၢ်တကိးဆၢလၢၤဘၣ်နီၤ ဝဲဒီးတၢ်မၤတခိၣ်ဒုးမၤဒီးကလဲၣ်နီၤ ပှၤတထံၣ်ညါန့ၣ်နီၤ သ့ၣ်ညါဝဲဒၣ်လံနီၤ လၢအမါဒီးနီၤတအိၣ်လၢၤဘၣ်နီၤ သ့ၣ်ညါဝဲဒၣ်လၢအမါတအိၣ်လၢၤဘၣ်တဘျီညါန့ၣ်နီၤ ဝဲသူၣ်ဘၣ်ဒိဝဲသးဘၣ်ဒိဒီးပှၤမုၣ်ပှၢ်ဧၢ ဒီးနပၢ်တ့ၢ်ယၤဒီး ယဖိခံဂၤဒီးနီၤ ယကအိၣ်က့ၤဒ်လဲၣ် ဒီးနဖိတဂၤလၢအိၣ်ဖျဲၣ်လီၤဒီး နီၢ်ဆံးဒီးနတအီၣ်ဘၣ်နနုၢ်နီတထံၣ်ဒီးနက့ၤသဒၣ်ကွံာ်အီၤလံတဲဝဲ ပှၤအံၤနီၤ တထံၣ်ညါဒုးမၤတသ့မၤတဘၣ်ဘၣ်နီၤ ပှၤ ဖဲန့ၣ်ဆၢကတီၢ်န့ၣ်နီၤ ဝဲမၤဂ့ၤမၤဝါကွံာ်ဒၣ်နတဲအမါန့ၣ်နီၤ လဲၤခူၣ်လီၤလဲၤမၤဒၣ်လၢကနၤနီၤ မၤစ့မၤလ့ဝဲဒၣ်ဝံၤတဘျီညါဝဲအိၣ်က့ၤဝဲနတဲဒီဖိပၢ်သၢဂၤန့ၣ်နီၤ အိၣ်က့ၤဝဲဒၣ်ဒီဖိပၢ်သၢဂၤန့ၣ်ဒီး နမၤသ့မၤဘၣ် တၢ်ဒ်သိးလၢနတဲ ဖိမုၣ်တဂၤန့ၣ်ဟီန့ၣ်နီၤ အပၢ်န့ၣ်နီၤ ကလဲၤဖံးကလဲၤမၤဒုးချုးဝဲလဲၣ်နီၤ ဘၣ်ကွၢ်ဆွဲဒၣ်ဒီးအဖိမုၣ်တဂၤန့ၣ် မ့ၢ်လၢအကၠီတဂၤန့ၣ်ဟီဒီး နီၢ်ဆံးဒီးနီၤ မၤတသ့မၤတဘၣ်နီတပူၤဒံးဘၣ်နီၤ ပှၤအံၤ တထံၣ်ညါန့ၣ်ဒုးနီၤ ဘၣ်အံးဆွဲကွၢ်ဆွဲဒီးအဖိမုၣ်ခီခီနီၤ ဘၣ်အံးဆွဲကွၢ်ဆွဲဒီးနတဲဒီးအဖိခွါခံ အဖိခွါတဂၤန့ၣ်ခီခီနီၤ တထံၣ်ညါန့ၣ်နီၤ မၤတသ့မၤတဘၣ်ဘၣ်ဒီး ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ တၢ်မၤတခိၣ်ဒုးနီၤ အဖိမုၣ်နီၤ တအီၣ်ဘၣ်နးဘၣ်နီၤ ဝဲသုသ့ၣ်နီၣ်န့ၣ် ဒ်သိးလၢ အပၢ်န့ၣ်ဟီန့ၣ်နီၤ ဖဲန့ၣ်ဆၢကတီၢ်ဒုးကျိၣ်ဖိစ့ဖိဒုးကအိၣ်ဒံးဒီဒူၣ်ဒီထၢဒံးနီၤ ကျိၣ်ဖိစ့ဖိဒုးကအိၣ်ဒံးနီၤ တထံၣ်ညါန့ၣ်နီၤ ဝဲလဲၤဃုပှ့ၤန့ၢ်ဝဲဘၣ်ဃးလၢနီၤ ပှၤကျီနုထံဧါနီၤ ဘၣ်ဃးလၢတၢ်နုထံ တမျိုးဂ့ၤတမျိုးဂ့ၤန့ၣ်နီၤ ဝဲဟးက့ၤလုၢ်ဝဲဒၣ်နတဲအဖိမုၣ်တဂၤန့ၣ် ဟးက့ၤလုၢ်ဝဲဒၣ်နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် အနံၣ်ယံာ်အလါတဘျီညါန့ၣ် အဖိမုၣ်န့ၣ်နီၤ ဒိၣ်ထီၣ်ယဲနီၤ တစဲးဘၣ်တစဲးနီၤ တစဲးဘၣ်တစဲးနီၤ ပှၤနီၤ မ့ၢ်လၢအဖိခွါဖိတဂၤနီၤ ကအိၣ်ညီလၢနတဲ 7 နံၣ်အ 8 နံၣ်အလံယဲနီၤ အဖိမုၣ်ဖိတဂၤန့ၣ်ဒုး ပတဲဒိကအိၣ်ဒၣ်ဖဲ 4 နံၣ် 5 နံၣ်နီၤ ကအိၣ်ဒၣ်ဖဲန့ၣ်လီၤနီၤ ဘၣ်တနံၤန့ၣ်နီၤ ဒ်သိးလၢအပၢ်န့ၣ်ဒုးနီၤ ပှၤတၢ်ကမ့ၢ်ဝဲလုၢ်ဝဲဒၣ်အဖိမုၣ်ဖိတဂၤနီၤ ကျိၣ်ဖိစ့ဖိဒုးနီၤ တထံၣ်ညါဒီးတၢ်လီၤစှၤမးလီၤစှၤနီၤ လီၤစှၤမးလီၤစှၤ ပှၤနီၤ တထံၣ်ညါဒုး အပၢ်ဒုးမၤတဘၣ်လၢၤဘၣ် တၢ်ဒုးနီၤ ကမ့ၢ်ဒၣ်ပတၢ်ဟဲဝံပတၢ်ဟဲကၠီၤယါလီၤနီၤ ဝဲအိၣ်က့ၤဒီးဝဲဒၣ်နတဲဒီဖိပၢ်သၢဂၤန့ၣ်နီၤ အိၣ်ဝဲဒၣ် နတဲတယံာ်တမီၢ်ဘၣ်ဒီးနီၤ အဖိခွါဖိန့ၣ်ဒုးနီၤ ထီၣ်ဘးလၢနတဲ အနံၣ်ဆံဆံဘျဲၣ်နီၤ တထံၣ်ညါန့ၣ်ဒုးနီၤ မ့မ့ၢ်တၢ်မံၤမံၤဒုးမၤစၢၤညီအပၢ်ဒုးသ့ထီၣ်ညီနတဲကယီကယီဖိလံနီၤ ဘၣ်တနံၤန့ၣ်နီၤ ဝဲတဲဒၣ်အပၢ်န့ၣ် ပၢ်ဧၢ ယအိၣ်ဖဲန့ၣ်နီၤ ယအိၣ်ဖဲဒၢးဖဲလီၢ်န့ၣ်နီၤ တၢ်ဖံးတၢ်မၤဒုးဘၣ်အိၣ်လဲၣ်နၤ အါ ဒီးပၢ်တဲအီၤဒုး တၢ်ဖံးတၢ်မၤဒုးအိၣ်ဝဲဒုး ဒီးတၢ်ဖံးတၢ်မၤအိၣ်မတၤဒုးလဲၣ် ဒီးပၢ်အိၣ်မ့ၢ်ယဘၣ်ကွၢ်ယဒ့မုၣ်နီၤဒုးနီၤ ယအိၣ်ဒုးယကွၢ်ဒီးတၢ်ကလုၢ်ဒိၣ်ယသးလံနီၤ တဆိနၤလၢ ယကဟးဃုဖံးဟးဃုမၤဝဲလၢဃၣ်ဃၢၤမး ဟးကွၢ်န့ၢ်ပှၤကျီပှၤပနၢ်ဒီးမ့ၢ်အိၣ်ဒီးယကဟးကွၢ်န့ၢ်ဝဲတထံၣ်တဲဝဲ ပှၤတထံၣ်ညါန့ၣ်ဒီး အပၢ်တဲအီၤဒီး နကွၢ်လၢနၤယဖိခွါ, ဒီးနမ့ၢ်ဟးကွၢ်န့ၣ်ဒီး ဟးကွၢ်န့ၢ်ယၤနီၤ, ဘၣ်တၢ်နီတမံၤဝဲလဲၣ်နီၤ. ပှၤတထံၣ်ညါန့ၣ်နီၤ ဝဲဟးဃုဝဲဒ်သိးလၢဒူပူၤဝီပူၤန့ၣ်နီၤ, ဝဲလဲၤဒၣ်လၢပှၤတဝီလၢ်ဂၤတဖျၢၣ်မး, ဝဲလဲၤကးဒၣ်ဒ်သိးလၢဖါတံၢ်တဂၤန့ၣ်, ဝဲလဲၤကးလၢဖါတံၢ်တဂၤန့ၣ်နီၤ, တဲဝဲဖါတံၢ်ဧၢ, ဒီးနဲဒၣ်ဒီးနတလိၣ်ဘၣ်ပျဲၢ်ဖိဘီၣ်ဖိယၤနၤ တဲဝဲ. ဒီးတဲဝဲ လိၣ်ဘၣ်ပျဲၢ်ဖိဘီၣ်ဖိယၤဖိဒိၣ် တဲဝဲ, ဒီးနအိၣ်တဝီဖဲလဲၣ်နၤ တဲဝဲနၤဒုး. ယဒၣ်ဒုး ယအိၣ်တဝီလၢန့ၣ်မး, ဒီးယပၢ်န့ၣ်နီၤ လၢညါန့ၣ် တၢ်အိၣ်တၢ်ယၢၤယဲၢ်လၢဒီးတဘျီညါန့ၣ်နီၤ တၢ်တအိၣ်တၢ်တယၢၤလၢၤဘၣ်န့ၣ် တုၤဒၣ်လဲာ်ယၤမးန့ၣ် ယဘၣ်ဟးကဲန့ၢ်က့ၤပှၤပျဲၢ်န့ၣ်နီၤ, ဆိကမိၣ်သးလၢယကဟဲကဲန့ၢ်နပျဲၢ်ဒီးမ့ၢ် ဒ်သိးလၢနဲဒၣ်တဂၤဒီး မ့ၢ်နဆိကမိၣ်နဆိကမးဒ်လဲၣ်နၤ တဲဝဲ. ဆိကမိၣ်ဆိကမးဒ်အဂၤဒီး ဆိကမိၣ်ဘၣ်နီၢ်ကၠိဝဲလဲၣ်နၤဖိဒိၣ်ဒီး နမ့ၢ်ဟဲကွၢ်န့ၢ်ဖါတံၢ်ကျီဒီးလိၣ်ဝဲလဲၣ်နၤ နကွၢ်ယၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲလဲၤတဲလိာ်သးဒီးဖါတံၢ်ဝံၤလၢာ်လံ. ဝဲလဲၤတဲလိာ်သးဒီးဖါတံၢ်ဝံၤတဘျီညါန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးတုၤဝဲဒၣ်လၢနတဲလၢအပၢ်အိၣ်န့ၣ်, ဟးက့ၤတုၤလၢအပၢ်အိၣ်တဘျီညါန့ၣ် ဒီးအပၢ်တဲအီၤဒီး ကၢ်လီၤနၤဖိခွါ, နလဲၤလၢဒ်သိးလၢတဝီလၢဂၤတဖျၢၣ်န့ၣ် ဝဲတဲဒီးနၤကၢ်လီၤ တဲဝဲ. ယလဲၤလၢတဝီလၢနၤတဖျၢၣ်န့ၣ် တတဲယၤဒ်တၢ်နီတမံၤဘၣ်နီၤ, ဒီးတဲယၤနမ့ၢ်ကွၢ်န့ၢ်သးကျီဒီးကွၢ်ယၤ တဲဝဲ ဘၣ်တၢ်နီတမံၤဝဲလဲၣ်. အဒုးတဲဝဲပှၤ သးကွၢ်သးဒ့မုၣ်တချုးလၢၤဘၣ် တဲဝဲပၢ်ဧၢ, သးကဘၣ်စးထီၣ်ကဲန့ၢ်ပှၤပျဲၢ်ဒီးဘၣ်ကွၢ်ကျီလီၤ တဲဝဲ. တလိၣ်ဘၣ် အပၢ်တဲအီၤ နမ့ၢ်ကွၢ်န့ၣ်ကွၢ်တခီနီၤ. ဘၣ်တနံၤန့ၣ် ဒ်သိးလၢအဖိခွါတဂၤနီၤ စးထီၣ်ကွၢ်န့ၢ်ဒၣ်ပှၤကျီန့ၣ် ကွၢ်ဒၣ်နတဲပှၤကျီန့ၣ် နတဲတနံၤဘၣ်တနံၤ ဒီးတနံၤဘၣ်တနံၤ ဒ်သိးလၢနတဲတၢ်တနံၤန့ၣ်နီၤ ကဘၣ်လဲၤပျၢ်လီၤကျီဒုးဂီၢ်ညီတစဲးဖိနီၤ. ကဘၣ်လဲၤပျၢ်လီၤကျီဒုးဂီၢ်ညီတစဲးဖိဒီး ဝဲတဲဝဲဒၣ်အပၢ်န့ၣ်နီၤ, တမ့ၢ်ဘၣ် အဒုးတဲဝဲပၢ်ဧၢနီၤ, ဘၣ်ဒီးတၢ်တိာ်သးကဘၣ်လဲၤပျၢ်လီၤညီကျီဒုးဂီၢ်ညီတစဲးဖိ ဒီးမ့တမံၤမ့တမံၤဒီး မၢအီၤလၢသးဒ့မုၣ်တဂၤဒုးနီၤ, လဲၤကၠီၤန့ၢ်က့ၤသးမံၤလၢခံန့ၣ်ဝံၤလီၤ တဲဝဲ. အဒုးနီၤ သးကဘၣ်လဲၤပျၢ်လီၤဂီၤကျီ တဲဝဲ, အလိၣ်ဝဲလဲၣ်နၤ တဲဝဲ. တထံၣ်ညါန့ၣ်နီၤ ဝဲဟးထီၣ်ဝဲဒၣ်ဒီးဝဲလဲၤလီၤဝဲဒၣ်န့ၣ်နီၤ ဝဲပျၢ်လီၤဒၣ်ကျီန့ၣ်, ပျၢ်လီၤကျီဝံၤတဘျီညါနီၤ ဝဲဟးကွၢ်ကျီတဖျၢၣ်ဖိယဲနီၤ အိၣ်တကၠိဖိန့ၣ်နီၤ, အဒ့မုၣ်န့ၣ်နီၤ လဲၤကၠီၤန့ၢ်အီၤမံၤတတုၤလံနီၤ. အဒ့မုၣ်လဲၤကၠီၤန့ၢ်အီၤမံၤတုၤတဘျီညါန့ၣ်ဒီး ဝဲဖီၣ်န့ၢ်ဒၣ်မံၤဘိန့ၣ်, ဝဲတဲဒၣ်ဒ့မုၣ်န့ၣ် ကဲဒ့မုၣ်ဧၢနီၤ, ဒီးမ့တမံၤမ့တမံၤဒီးနီၤ နအိၣ်ခိးကွၢ်န့ၢ်ဆိလၢကၠီၤကျီနီတဖျၢၣ်ဖိ, ကၠီန့ၣ်နီၤ ကလဲၤအီၣ်မ့ၤကလဲၤအီထံထံ တဲဝဲ. တထံၣ်ညါန့ၣ်နီၤ ဒ်သိးလၢအကၠီန့ၣ်ဒီး ဝဲလဲၤအီၣ်ဝဲဒၣ်နတဲမ့ၤဖိထံဖိန့ၣ်, ဝဲလဲၤအီၣ်ဝဲဒၣ်မ့ၤဖိထံဖိန့ၣ်, အီၣ်မ့ၤဖိထံဖိဝံၤတဘျီညါန့ၣ်နီၤ, အဝဲအိၣ်ဘှံးအိၣ်သါဝဲဒၣ်ဃဲဃဲဃဲနီၤ. အိၣ်ဘှံးအိၣ်သါဝဲဒၣ်ဝံၤတဘျီညါန့ၣ် ဝဲဆ့ၣ်နီၤအိၣ်ဘှံးအိၣ်သါဝဲတကၠိဖိန့ၣ်နီၤ, ဝဲမံနီၤဝဲဒၣ်န့ၣ်, ဝဲမံနီၤနီၤ ဝဲမံကမၣ်သးယဲ တၢ်လၢနဟီဒုးကျီန့ၣ်နီၤ ဟးက့ၤလီၤလံနီၤ. ကျီဒီးဟးက့ၤလီၤတၢ်ဒီးဘူးဒီး ဒီးနတဲပှၤမၤအီၣ်စ့ ပှၤမၤအီၣ်နါဖဲန့ၣ်ယဲနီၤ. ဟးက့ၤလီၤဘူးဝဲဒၣ်ဒီးနတဲပှၤမၤအီၣ်စ့ ပှၤမၤအီၣ်နါဖဲန့ၣ်တဘျီညါန့ၣ် ဒ်သိးလၢနတဲ အဒ့မုၣ်ဟီဒုးကွၢ်ဒုးကွၢ်တဖျါနီၤ နၢ်ဟူဒၣ်လၢနတဲကျီကနူၤသီၣ်န့ၣ်နီၤ. နၢ်ဟူဒၣ်လၢကျီကနူၤသီၣ်ဝံၤတဘျီညါန့ၣ်နီၤ လၢနဟီဒုးနီၤ ကျီအီၣ်ဝဲဒၣ်နတဲပှၤဘုနီၤ, အီၣ်ဒီးအီၣ်နီၤ အီၣ်ဝဲဒၣ်လၢဘျဲဘျဲအီၣ်ဒီးနီၤ ဘၣ်ဃးလၢပှၤဘုသ့ၣ်တဖၣ်န့ၣ်ဒုးလၢာ်ကၠီနၤနီၤ. ဝဲနီၤ တထံၣ်ညါန့ၣ်ဒီး အကၠီဒုးနီၢ်သးလံနီၤ. အကၠီနီၢ်သးတဘျီညါန့ၣ်နီၤ ပှၤနီၤ အကၠီဒုးနီၤ ဖုးသံပျီဂီၤ, ဟ့ ဝဲဒုးဒီးယဒ့မုၣ်တၢ်ဒုးအိၣ်ကန့ၣ်ဒုး ဝဲဒုးကျီမ့ၢ်ဟးက့ၤလီၤအီၣ်ပှၤဘုပှၤဟုဒုးနီၤ မ့ၢ်လၢထံၣ်ဝဲဒၣ်ဘၣ်. တထံၣ်ညါန့ၣ် ဝဲကရီဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဒီးကွၢ်ဒၣ်အၢ ဒီးကျီသ့ၣ်တဖၣ်ဒုးအီၣ်ပသ့မး ပှၤဘုဒုးနီၤ ဝဲဒုးနီၤ နတဲတသ့နတဲတဘၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်ဒုးနီၤ အီၣ်ဝဲဒၣ်နတဲပှၤဘုဒုးနီၤ လၢာ်ကၠီနီၤ တခိၣ်မးလၢတအိၣ်တ့ၢ်လၢၤဘၣ်. ပှၤတထံၣ်ညါန့ၣ် ကၠီကွၢ်ဃီၤန့ၣ် တၢ်မၤတခိၣ်ဒုးမၤဒီးကလဲၣ် ဒ့မုၣ်ဧၢ တဲဝဲ. ကၠီဒီးဆိကမိၣ်သးကၠီလဲၤအီၣ်မ့ၤကၠီအီထံဒီးနီၤ ကၠီကအိၣ်ဘှံးအိၣ်သါတဖျၢၣ်ဖိလီၤနီၤ. အိၣ်ဘှံးအိၣ်သါတချုးမုၢ်နတၢ်ဒီး ပှၤကၠီအိၣ်ဘှံးအိၣ်သါဒီး ကၠီမံကမၣ်သးတစဲးဖိဒီး ကျီတဒူၣ်အီၣ်ဒီးပှၤဘုလၢကၠီ တၢ်ဒုးမၤဒီးကလဲၣ်. ပှၤကစၢ်မ့ၢ်ဟဲကွၢ် မ့ၢ်ဘၣ်ဃးလၢပှၤစံးပှၤနၤဒုးဝဲဒုးနီၤ နမၤတသ့မၤတဘၣ်လၢၤဘၣ်နီၤ. တထံၣ်ညါန့ၣ်နီၤ ဝဲနီၣ်ဝဲဒၣ်နတဲအကျီလၢ နတဲထံကျိဝၢ်လၢန့ၣ်တပၤန့ၣ်နီၤ. ဝဲနီၣ်ဝဲဒၣ်ကျီလၢန့ၣ်တပၤဝံၤတဘျီညါန့ၣ်နီၤ ဝဲကိးဒၣ်ဒီးအဒ့မုၣ်ဝံၤတဘျီညါန့ၣ် ဝဲလဲၤဝဲဒၣ်န့ၣ် အဝဲလဲၤလဲၤအီၤန့ၣ်နီၤ တထံၣ်ညါဝဲန့ၣ် ဝဲလဲၤအိၣ်ဒီးလၢနတဲထံကျိဝၢ်လၢန့ၣ်တပၤနီၤ. ဒ်သိးလၢနတဲစ့ကစၢ်န့ၣ်နီၤ လၢမုၢ်ဘၣ်လီၤဟီန့ၣ် ဝဲဟဲလီၤကွၢ်အဘုဖိဟုဖိယဲနီၤ. ဝဲဟဲလီၤကွၢ်ဝဲဒၣ်အဘုဖိဟုဖိတဘျီညါန့ၣ်နီၤ ဝဲကွၢ်ဃီၤဒၣ်အဘုဖိဟုဖိန့ၣ်နီၤ ဝဲတထံၣ်ဝဲဒၣ်လၢဘုနီၤ အိၣ်တ့ၢ်နီတခိၣ်လၢၤဘၣ်နီၤ. အိၣ်တ့ၢ်က့ၤဒၣ်လၢနတဲအခိၣ်လၢာ်လဲၤလဲၤန့ၣ် ဝဲကွၢ်န့ၣ်နီၤ ဝဲသူၣ်ဘၣ်ဒိဝဲသးဘၣ်ဒိအ့ဟ့ဒီးတဲဝဲ မ့ၢ်ယဲမတဂၤကျီဟဲအီၣ်ပသ့မး ယဘုတဂၤလၢလၢကၠီပျီတဂၤလဲၣ်နီၤ. ဝဲဒုးယမ့ၢ်သ့ၣ်ညါန့ၣ်နီၤ ဝဲဒုးတမ့ၢ်တၢ်ဂ့ၤလၢအဂီၢ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဒ်သိးလၢဖိသၣ်သ့ၣ်တဖၣ်န့ၣ်နီၤ ထံၣ်ထွဲဒၣ်ဒုးအိၣ်ဒီးတဂၤခံဂၤယဲနီၤ. ဖိသၣ်သ့ၣ်တဖၣ်န့ၣ် ထံၣ်ထွဲဒၣ်ဝံၤတဘျီညါန့ၣ်နီၤ အဝဲဟဲဝဲဒၣ်လၢနတဲဖါတံၢ်တဂၤန့ၣ်အိၣ်န့ၣ်နီၤ. ဝဲဟဲဝဲဒၣ်လၢဖါတံၢ်နီၤန့ၣ် အပှၤတဲဝဲတမ့ၢ်ဘၣ်ဖါတံၢ်, ပှၤကျီဟဲအီၣ်နဘုဒီးတဲဝဲသးထံၣ်မ့ၢ်ဂီၤ, အကဲမရၤလဲၣ်နၤ တဲဝဲဖိဒိၣ် နတဲပၠးအီၣ်ဖါတံၢ်ဒ်နၤ, တမ့ၢ်ဘၣ် မ့ၢ်ဒၣ်ပှၤဖှီၣ်ဖိယာ်ဖိဒၣ်န့ၣ် အဖိခွါန့ၣ် တဲဝဲဟဲကွၢ်န့ၢ်ပှၤကျီန့ၣ်နီၤ, အဟဲကွၢ်န့ၢ်ပှၤကျီဒီးတဲဝဲဒၣ် တကွၢ်ကျီတဲဝဲ မ့ၢ်လၢအဒ့မုၣ်နီၤန့ၣ်ကွၢ်, အဒ့မုၣ်နီၤဟဲန့ၣ် တမ့ၢ်လၢပှၤမဲာ်ထံၣ်တၢ်နီတစဲးတဲဝဲ, မ့ၢ်ကွၢ်ဒီးအဒ့မုၣ်ဒီးဆ့ၣ်နီၤ အိၣ်ဝဲဒၣ်ယၤန့ၣ် ကျီအီၣ်ဒီးကျီအီၣ်ဝဲဒၣ်ယၤန့ၣ်တဲဝဲ, ပှၢ်နီၤတထံၣ်ညါန့ၣ် နဖုဘှါကံဒုးကိၢ်လိာ်ထီၣ်ဝဲဒၣ်နီၤ, ကဲဖိဒိၣ်, ခဲအံၤန့ၣ်ဒုး နၤဒုးနထံၣ်ယၤဒုးတလိၣ်ဘၣ်, ပကလဲၤလၢအပၢ်အိၣ်တထံၣ်ဃီဒီးတဲဝဲ ကဲပလဲၤတခီ, ပှၤတထံၣ်ညါန့ၣ် ဝဲဟးထီၣ်ဝဲဒၣ်နတဲ ဖိဒိၣ်ခွါတဂၤန့ၣ် အဝဲဟဲဝဲဒၣ်န့ၣ်နီၤ, အဝဲဟဲဟဲတုၤလၢနတဲဖါတံၢ်ဒၢးန့ၣ်နီၤ, ဟဲတုၤလၢဖါတံၢ်ဒၢးတဘျီညါန့ၣ်နီၤ ဟဲကိးဒၣ်န့ၣ်, ဝဲဖါတံၢ်, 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 ပှၤတထံၣ်ညါန့ၣ်ဒုး ဖါတံၢ်ဒုးအိၣ်လၢတၢ်လီၢ်ခံဒုးတနၢ်ဟူဒၣ်ယဲဘၣ်နီၤ, ပှၤဝဲကိးလၢကလုၢ်ဖးဒိၣ်န့ၣ် ဝဲဖါတံၢ်, ပှၤတထံၣ်ညါန့ၣ် ဖါတံၢ်နၢ်ဟူလံနီၤ, ဖါတံၢ်ပဒီး ဖိဒိၣ်တဲဝဲ ဘၣ်နၤဒုးလီၤတဲဝဲ, နၤဒုးကိးနၤဒုးမ့ၢ်နၢ်တိၤတဲဝဲ, ပှၤနခါကန့ၣ်ဒုး နၤဒုးနီၤ, နတၢ်ကမၣ်ထီၣ်လၢဖးဒိၣ်ဒုးနသ့ၣ်ညါတဲဝဲ, ဒီးတၢ်ကမၣ်ထီၣ်မတၤဒုးလဲၣ်နၤ ဖိဒိၣ်တဲဝဲ ဒီးတၢ်တဲဒီးဒီးတဲလီၤသးဘိဘိဒုးသ့လီၤမုၢ်တဲဝဲ, ဘၣ်တီၢ်နီတမံၤဝဲလဲၣ်နၤတဲဝဲ အတမ့ၢ်ဘၣ် ခဲကန့ၣ်ဒုးနီၤ, နဖိခွါဒီးနီၤ ကွၢ်န့ၢ်ပှၤကျီဒီး မ့ၢ်ကွၢ်မ့ၢ်မူမ့ၢ်နီဒုးတဲဝဲ, ကွၢ်န့ၢ်ပှၤကျီဒီးကျီအီၣ်ပှၤဘုလၢကၠီပျီဒီးတဲဝဲ နကမၤယါလီၤအံၤ, ပှၤနီၤတထံၣ်ညါန့ၣ်နီၤ ဒ်သိးလၢနဖုဘှါကံအီၤဒုးနီၤ မၤဘၣ်လံ, ဒီးတမ့ၢ်ဘၣ်အံၤနၤတဲဝဲဖိဒိၣ် ယဖိခွါဒီးကွၢ်န့ၢ်ပှၤကျီလၢညါန့ၣ်နီၤ, ကျီတအီၣ်ပှၤဘုနီတဘျီဒီးတဲဝဲ ခဲကန့ၣ်ဒုးကျီဒီးပှၤဘုနီၤ သးတယာ်တၢ်ခိတၢ်ခံဘၣ်ဘၣ်လံတဲဝဲ, နမ့ၢ်တနာ်ဘၣ်ဒီးလဲၤကွၢ်ပၠးအီၤဒုးတဲဝဲ ပှၤနီၤတထံၣ်ညါန့ၣ်နီၤ ဖုဘှါကံဒုးမၤဘၣ် တဲဝဲ, မ့တမံၤမ့တမံၤဒုးနီၤ နအိၣ်ခိးယၤဖဲ, ယကလဲၤဃုက့ၤလၢယဖိခွါဒ်နီၤ, တထံၣ်ညါန့ၣ်နီၤ အဝဲလဲၤဃုက့ၤဒၣ်ဖိခွါန့ၣ်နီၤ, အဝဲလဲၤလဲၤတုၤအီၤန့ၣ် အဝဲကွၢ်တၢ်လၢ နတဲ ဖိဒိၣ်တဂၤန့ၣ် အစ့တလီၢ်ဒုးမ့ၢ်ညီနပှၢ်တၢၢ်နီၤ အဝဲဒုးနီၤ ဘုဒုးတအိၣ်တ့ၢ်န့ၢ်အီၤနီတခိၣ်လၢၤဘၣ်နီၤ, တထံၣ်ညါန့ၣ်နီၤ အဝဲဟးလူၤဃုကိးဝဲဒၣ်ဖိခွါလံနီၤ, ဟးလူၤဃုကိးဒၣ်ဖိခွါဒီးကၠိဖိနီၤ အဖိခွါဒီးနၢ်ဟူဒၣ်လံ အပၢ်ကလုၢ်ဒုးသီၣ်လီၤတံၢ်လံဝဲနီၤ, အပၢ်ကလုၢ်လီၤတံၢ်တဘျီညါန့ၣ်နီၤ တထံၣ်ညါဒုးမၤတသ့မၤတဘၣ်လၢၤဘၣ် တဲဝဲဒ့မုၣ်ဧၢ, ခါန့ၣ်ဒုးပက့ၤလၢပၢ်အိၣ်ဃီနီၤ ဝဲဒုးပှၤ ပမ့ၢ်က့ၤဒုးနီၤ ပၢ်ဒုးကဟ့ၣ်ဝဲတၢ်ကမၣ်ဒုးလီၤတံၢ်လံ တထံၣ်ညါန့ၣ်နီၤ အဝဲက့ၤဝဲန့ၣ် သုခံဂၤသုဂၤက့ၤဒံး, ဒီးသုကွၢ်န့ၢ်ပှၤကျီဒီးသုကွၢ်ကလဲၣ်နၤတဲဝဲ, ကျီဒီးအီၣ်ပှၤဘုလၢကၠီဒီး နခါန့ၣ်ဒီးပှၤဟဲလၢဟံၣ်လၢဃီန့ၣ် ပှၤဟဲသူၣ်ဝဲဖးခူန့ၣ် သုတထံၣ်ဘၣ်တဲဝဲ, ဟးက့ၤတဲဝဲ, တထံၣ်ညါန့ၣ်နီၤ အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးတုၤဝဲလၢဒၢးန့ၣ်နီၤ, ဟးက့ၤတုၤလၢဒၢးတဘျီညါန့ၣ်နီၤ ကဲ, အဒုးတဲဝဲ ပှၤဖိဒိၣ်တဲဝဲ, ဒီးနကွၢ်ကျီဒီးနကွၢ်ကျီယၤလဲၣ်နၤတဲဝဲ, ဒီးနကွၢ်ကျီဒီးကျီအီၣ်မး ကဒါဖါတံၢ်ဘုဒုးလၢကၠီဒီးနကမၤကယၤလဲၣ်လီၤ တဲဝဲတထံၣ်ညါအံၤ, ဒီးဖါတံၢ်ဧၢ, ဒီးသးတကျၢၤယဘၣ်နီၤ သးမၢလၢသးဒ့မုၣ်အိၣ်ခိးတဲဝဲ, နမၢဒ့မုၣ်အိၣ်ခိးဘၣ် ဒ့မုၣ်ဒီးတဲဝဲ ပှၤမဲာ်တထံၣ်ပှၤနၢ်တနၢဒီးတဲဝဲဒီး နမၢလၢအိၣ်ခိးဒၣ်ဒီးကျီအီၣ်ဘုဘျဲဘျဲအီၣ်သ့ၣ်နၤကထံၣ်ဝဲဒၣ်တဲဝဲ, ပှၤဒီးသ့ၣ်ညါဝဲလဲၣ် ဒီးတဲဝဲဖါတံၢ်ဧၢ ဒီးမ့တမံၤမ့တမံၤအိၣ်ဒီးပှၤဒုးနီၤ, ပှၤမၤတဘၣ်ဘၣ်နီၤ ခါကန့ၣ်ဒုးတဲဝဲ, ခါန့ၣ်ဒီးကမၣ်ဘၣ်လံဒီး မၤတသ့မၤတဘၣ်နီတပူၤလၢၤဘၣ်တဲဝဲ, နမၤတသ့မၤတဘၣ်ဘၣ် ခါကန့ၣ်ဒုးနကမၤကယၤလဲၣ်, ယကဃ့အီၣ်လီၤသုလီၤတဲဝဲ သုဒီဖိပၢ်ခံဂၤ, ပှၤတဲဝဲ, အဒုးတဲဝဲဖိဒိၣ် နမ့ၢ်ဃ့အီၣ်လီၤဖါတံၢ်နီၤ ဖါတံၢ်ဒုးကတဲနၤလိၤလိၤလီၤ, ဖါတံၢ်ဒုးကျိၣ်ဖိစ့ဖိဒုးတအိၣ်ဘၣ်တဲဝဲ နကျိၣ်ဖိစ့ဖိတအိၣ်ဒီးနကမၤယါလဲၣ်အံၤတဲဝဲ, ဒီးဖါတံၢ်ဒုးမၤတဘၣ်နီတပူၤဘၣ်, ဂ့ၤလံနီၤ, နမ့ၢ်တဟ့ၣ်ယၤလၢကျိၣ်ဖိလၢစ့ဖိဘၣ်ဒီး ယကလဲၤတဲနၤလၢအကဲဒၣ်သဝီသးပှၢ်လီၤနၤဒုး, ပှၤမၤကန့ၣ်တဂ့ၤဒုးတဲဝဲဖိဒိၣ်, အဒုးတဲဝဲမ့တမံၤမ့တမံၤဒီးနီၤ မၤတသ့မၤဘၣ်, ဖါတံၢ်နီၤစံးအိၣ်တလီၢ်ဒ်နီၤ, ဖါတံၢ်စံးအိၣ်တလီၢ်န့ၣ်နီၤ တၢ်တနံၣ်ညါဒုး အကဲဝဲဒၣ်န့ၣ် နမၤအီၣ်က့ၤန့ၣ် ဆွဲကွၢ်ဆွဲက့ၤန့ၣ်ဝံၤလီၤ, ဂ့ၤလံတဲဝဲ, နမ့ၢ်မၤကန့ၣ်အီၤန့ၣ်နီၤ ယတလဲၤတဲနၤလၢကဲဒၣ်သဝီသးပှၢ်ဘၣ်, ခါကန့ၣ်ဒုးနီၤ နဲဒၣ်ဒုးနီၤ အကဲဒၣ်နသၣ်ဝံၤဧါ နလီၤဒိဧါဒုးနီၤ တၢ်သ့ၣ်တဖၣ်န့ၣ်နီၤ တဘၣ်ဃးဒီးယၤလၢၤဘၣ်တဲဝဲ, တဘၣ်တၢ်နီတမံၤဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ ဖိဒိၣ်တဂၤန့ၣ် ဟးက့ၤဒၣ်န့ၣ် ဟးက့ၤလီၢ်ခံဝံၤတဘျီညါန့ၣ်နီၤ မ့မ့ၢ်လၢနတဲ တၢ်ဒီပုၢ်ဝဲၢ်ခံဂၤန့ၣ်နီၤ အပၢ်တဲအီၤဒီး သုလဲၤကွၢ်ကျီယၤလဲၣ်နၤဖိခွါ ခါကန့ၣ်ဒုးနီၤ သုကအီၣ်က့ၤမနုၤလီၤ သုကွၢ်န့ၢ်ပှၤကျီဒီးကွၢ်မ့ၢ်မူမ့ၢ်နီၢ်ဒီးနီၤ တထံၣ်ညါန့ၣ် အပၢ်ဒီးပှံၤနီၤ ထုးဒီးဝဲဒၣ်နတဲနီၣ်လဲၤတဘိ တီဝဲဒၣ်နတဲအဖိခံဂၤန့ၣ်နီၤ တီဒီးတီတီဒီး ပှၤအဖိဒုးနီၤ ဟီၣ်ဒီးဟီၣ်နီၤ ဟီၣ်ဟီၣ်ပှဲၤ တထံၣ်ညါဒုးနီၤ မၤတသ့မၤတဘၣ်လၢၤဘၣ်နီၤ အဝဲတီဒီးအဖိဝံၤတဘျီညါန့ၣ်နီၤ အဖိဒုး ခိးပနူၤထီၣ်တဘိဘိ တဘိဘိတဘျံးဘၣ်နီၤ တထံၣ်ညါန့ၣ်နီၤ တုၤလၢအပၢ်န့ၣ်သးလီၤခုၣ်တဘျီညါန့ၣ် အပၢ်ဒုးက့ၤတဲအီၤ အဒုးဖိခွါဧၢနီၤ နမ့ၢ်ကွၢ်န့ၢ်ပှၤကျီပှၤပနၢ်လၢခံဒုးတဲဝဲ ကွၢ်မ့ၢ်မူနီၤ ပၢ်တဲ နဟးမၤကြီယၤန့ၣ်လၢတဂ့ၤ ဒီးနမၢလၢနဒ့မုၣ်ကွၢ်ဒီး နဒ့မုၣ်ဒီးတမ့ၢ်ပှၤထံၣ်တၢ်နီတစဲးဘိဒီး နကမၢလၢကွၢ်ဒီးနီၤ ကွၢ်နၤဒုးတသ့ဘၣ်နီၤ. ပှၤအံၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲ အဖိခွါဖိတဂၤန့ၣ်အီၤန့ၣ်နီၤ ဖဲန့ၣ်ဆၢကတီၢ် ပှၤစးထီၣ်ကွၢ်ဝဲဒၣ်ကျီၢ်နီၤ, ကွၢ်န့ၢ်က့ၤပှၤကျီၢ်နီၤ ကွၢ်တၢ်လၢမူနီၤနီၤ. ပှၤအံၤ ဒ်သိးလၢအဒ့မုၣ်န့ၣ်နီၤ တၢ်တနံၤနီၤ ဝဲအိၣ်လၢဒၢးန့ၣ်နီၤ တၢ်ကၢၣ်တၢ်ကျူအသးယၣ်ဒီးနီၤ, တၢ်ကၢၣ်တၢ်ကျူအသးတဘျီညါန့ၣ်နီၤ ဝဲတဲဝဲဒၣ်အပၢ်န့ၣ် ပှၤပၢ်ဧၢ, ယအိၣ်ယၤဒုးနီၤ တၢ်ကၢၣ်တၢ်ကျူယသးဒိၣ်လဲၣ်နၤတဲဝဲ, တၢ်ကၢၣ်တၢ်ကျူယသးဒိၣ်ယၤဒုးနီၤ ယကလဲၤဟးညီလၢ တဲဝဲထံကျိနံၤနီတဖျါဖိဝဲ, ယကလဲၤအိၣ်ကသူၣ်ကပျီၤနီတပဲာ်ဖိမးတဲဝဲ. အၢဒီးနီၤ တထံၣ်ညါန့ၣ်ဒီး တဲဝဲဒီး နမ့ၢ်လဲၤလဲၤယၤဖိမုၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ အဝဲပျးထီၣ်ဝဲဒၣ်ကျဲနီၤ ဝဲဟဲဝဲဒၣ်န့ၣ်နီၤ, ဟဲထီၣ်ဒၣ်တဘိဘိနီၤ ဝဲဟဲဟဲတုၤညီလၢနတဲထံကျိတဘိန့ၣ်အနံၤန့ၣ်နီၤ. ဝဲဟဲတုၤလၢထံကျိတဘိန့ၣ်အနံၤအီၤ နမ့ၢ်ဘၣ်ဃးလၢဖိဒံဖိသၣ်သ့ၣ်တဖၣ်န့ၣ်နီၤ, အီၣ်လုၢ်ထံအီၣ်လုၢ်နိ ပှၤနတဲထံကျိတဘိပူၤဒုးနီၤ ပှဲၤတီနီၤ. ဒ်သိးလၢထံကျိတဘိန့ၣ် အဃုာ်အီၤန့ၣ် အိၣ်ဒီးပှၤသူၣ်အီၣ်ဝဲဒၣ်နတဲတၢ်ဒိးတၢ်လၢ်တၢ်သူၣ်တၢ်သၣ်ဒုးနီၤ, အိၣ်ညီဒီဒူၣ်ဒီထၢယ့နီၤ. ပှၤတထံၣ်ညါန့ၣ်နီၤ ဒ်သိးလၢဖိသၣ်သ့ၣ်တဖၣ်န့ၣ် တဘၣ်ဒီးဒုးအိၣ်ဒီးအလံာ်ကျိနံၤနွဲၣ်ဒုးအိၣ်ဒီးတနီၤယ့နီၤ. အလံာ်ကျိနံၤနွဲၣ်အိၣ်ဒီးတနီၤယ့ ဘ့ၣ်အီၣ်ပှၤတၢ်သူၣ်ပှၤတၢ်သၣ်ဝံၤတဖၣ်န့ၣ်နီၤ ပှၤတထံၣ်ညါဒုးနီၤ အီၣ်ဒီးမၤဂူမၤဂီၤနီၤ. ပှၤတထံၣ်ညါန့ၣ် ဝဲအီၣ်ဝဲဒၣ်ဝံၤတဘျီညါန့ၣ် မ့ၢ်ဘၣ်ဃးလၢအဘ့ၣ်အကုသ့ၣ်တဖၣ်န့ၣ်နီၤ ဝဲဟးက့ၤစူးလီၤဒၣ်ဒီး နတဲနီၤ, ဖိၣ်ဃဲမုၣ်လၢမဲာ်သၣ်ချံတထံၣ်ဘၣ်အိၣ်န့ၣ်နီၤ ဝဲဟးက့ၤစူးလီၤဒၣ်ဖဲန့ၣ်, အဝဲဟးက့ၤစူးလီၤဝဲဒၣ်ဝံၤတဘျီညါန့ၣ်နီၤ မ့မ့ၢ်လၢနတဲ အသုးသ့ၣ်တဖၣ်န့ၣ်ဒီး ဝဲဟးက့ၤဝဲဒၣ်န့ၣ်နီၤ ဟးက့ၤပာ်လီၤန့ၢ်ဝဲဒၣ်ဒီးတၢ်သၣ်န့ၣ်တဖျၢၣ်နီၤ. တထံၣ်ညါန့ၣ် ဝဲဟးက့ၤဒၣ်န့ၣ် ဒ်သိးလၢနတဲဖိၣ်ဃဲမုၣ်အီၤဒုးနီၤ တကျၢၤတၢ်ခိၣ်တၢ်ခံနီတမံၤနီၤ. တကျၢၤတၢ်ခိၣ်တၢ်ခံနီတမံၤအီၤဒီး အဝဲကိးလီၤအီၣ်ဝဲဒၣ်န့ၣ် အဝဲကိးလီၤအီၣ်ဝံၤတဘျီညါန့ၣ်နီၤ အဝဲအီၣ်ဝဲဒၣ်ဃဲဃဲဃဲနီၤ. အဝဲအီၣ်ဝဲဒၣ်ဝံၤအိၣ်ညီတကၠိဖိယ့နီၤ. အီၣ်ဝဲဒၣ်ဝံၤဒုးအိၣ်ညီတဖျါဖိနီၤ ပှၤအံၤနီၤ ပှၤကစၢ်န့ၣ်နီၤ ဟဲလီၤလၢနတဲလၢအကျိးပူၤလံ. ဟဲလီၤလၢအကျိးပူၤတဘျီညါဒီး အဝဲထံၣ်ဒၣ်လၢနတဲတၢ်ဖိတၢ်မုၣ်ဖိဒီး ဆ့ၣ်နီၤအီၣ်ဒီးအီၣ်ဒုးနီၤ တတဲဘၣ်နီၤ အီၣ်ဒီးမၤဂီၤမၤပှဲၤမးလၢအခီၣ်ထံးဒုးနီၤ. ပှၤအံၤနီၤ ဖဲန့ၣ်ဆၢကတီၢ်ဒီး ပှၤကွၢ်တၢ်နီၤ အဝဲသူၣ်ပှံထီၣ်ဝဲသးပှံထီၣ်ယ့နီၤ. အဝဲလဲၤဃီၤဖြီဖြီဒီး အဝဲပဒဲညါ နတဲတၢ်ဖိသၣ်မုၣ်နီၤ နမဲာ်သၣ်န့ၣ်အဖးဒုးနီၤ ဝဲတၢ်ဖိသၣ်မုၣ်နီၤ ပှၤနတဲနၤကိၢ်လံဆံၣ်ညီဒီးနီၤ. ဝဲအံၤနီၤ တထံၣ်ညါန့ၣ် အၢ ဒီးတဲဝဲမရၤဟဲဒဲမး ယမဲာ်သၣ်တဘၢဘၢတဂၤလဲၣ်နၤတဲဝဲ, ယၤလီၤယၤလီၤတဲဝဲဘၣ်လဲၣ်. နအီၣ်တၢ်ဒီးတဲဝဲ နအီၣ်ဒီး နမ့ၢ်အီၣ်ဒီးနီၤ နမ့ၢ်အီၣ်ယိယိနီၤ ပတတဲနၤဘၣ်. နအီၣ်တၢ်ဒီး နအီၣ်ဒီးနမၤဂူဒီးနမၤဂီၤနကွၢ်ဒံး, နဆိကမိၣ်လၢနမိၢ်နပၢ်န့ၣ် ဟဲသူၣ်လီၤပာ်န့ၢ်နၤဟီတဲဝဲ. အ့ဟ့နီၤ တထံၣ်ညါန့ၣ် အဝဲဒဲပ့ၤပူၤဒီးခံထံၣ်သၢထံၣ်နီၤ တၢ်ဖိသၣ်မုၣ်နီၤ ဟီၣ်ဝဲဒၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲမူထီၣ်ဝဲဒၣ်နတဲတၢ်ဖိသၣ်မုၣ်န့ၣ်အစုန့ၣ်နီၤ. အဝဲမူထီၣ်ဒၣ်န့ၣ် အဝဲဟးက့ၤမူဟးက့ၤမူဟးက့ၤတုၤဝဲဒၣ်လၢနတဲလၢအပၢ်အိၣ်န့ၣ် ဟးက့ၤတုၤလၢအပၢ်အိၣ်တဘျီညါန့ၣ်နီၤ အပၢ်ကွၢ်ဃီၤဒၣ်အဖိမုၣ်မဲာ်နီၤ မဲာ်နီၤ အုလုၢ်အုလၢ်န့ၣ် ကွၢ်ဃီၤဒၣ်နသူၣ်ဘၣ်ဒိသးဘၣ်ဒိယ့ အၢ ဒီးကလဲၣ်နၤ ဒီးယဖိမုၣ်တဂၤန့ၣ်နီၤ အမၤကမူၤမၤကမၣ်ဒီးမတၤဒုတမံၤလဲၣ်နၤဒီး ပှၤဘၣ်မၤဒၢၣ်မၤလီၤဒီးတဘၢဘၢညါ ဒီးတဲဝဲဒိၣ်ဖု ယဖိမုၣ်ဒီးမၤကမၣ်ဘၣ်နၤမတၤဒုလဲၣ်နၤတဲဝဲ. အ့ နတဘၣ်ကရဲတဲဝဲ နဖိမုၣ်ဒီးနအတၢ်ကမၣ်အိၣ်ခါဒုဖးဒိၣ်ညါတဲဝဲ. ခါကန့ၣ်န့ၣ်နီၤ အုနီၤ အလဲၤဟးကသုၣ်လဲၤဟးကသီနီၤ အီၣ်တၢ်သူၣ်တၢ်သၣ်နီၤ အမ့ၢ်အီၣ်ယိယိန့ၣ်နီၤ ယတတဲပိာ်ယတတဲအါအီၤဘၣ်. အဝဲအီၣ်ပၠး ဒီးဝဲမၤဂီၤပၠးထံၣ်န့ၣ် အ့ဟ့နီၤ အဝဲန့ၣ် ကွၢ်ဒီးသူၣ်ပှံထီၣ်သးပှံထီၣ်ယ့ ဒိၣ်ဖုဧၢဒီး နဲဒၣ်တဂၤဒီး နသိၣ်ဖိနသိၣ်လံၤယါလဲၣ်နၤ. နသိၣ်ဖိနသိၣ်လံၤဒီး တဲဝဲနသိၣ်မ့ၢ်မူၤမ့ၢ်နီၢ်ဒီး နသိၣ်ဖိနသိၣ်လံၤယါဒီး အ့ဟ့ဝဲဒီး ပှၤနၤဒုးကဘၣ်ဃ့အီၣ်လီၤနၤလီၤတဲဝဲ. ဝဲနီၤ တထံၣ်ညါန့ၣ်နီၤ နတဲဖုဘှါကံနီၤ အဝဲကနၣ်ထံဒၣ်လံနီၤ. ဝဲဒီးတဲဝဲဒိၣ်ဖု နကအီၣ်လီၤယၤဒီး ယဲဒၣ်ဒီးယကျိၣ်တအိၣ်ယစ့တအိၣ်လၢၤဘၣ်တဲဝဲ. အါ နကျိၣ်အိၣ်တဂ့ၤ နစ့တအိၣ်တဂ့ၤနီၤ ခါန့ၣ်နဖိမုၣ်ဒုးနီၤ အတၢ်ကမၣ်အိၣ်ဒုးနီၤ နကဘၣ်အၢၣ်လီၤ နကဘၣ်တူၢ်လိာ်တဲဝဲ. နမ့ၢ်တအၢၣ်လီၤ နမ့ၢ်တတူၢ်လိာ်ဘၣ်ဒုးနီၤ အဝဲဒုးနီၤ ပှၤဝဲဒုးယကလဲၤတဲနၤလၢကဲဒၣ်တဝီသးပှၢ်လီၤနီၤ. ဝဲတထံၣ်ညါန့ၣ် ဖုဘှါကံန့ၣ် ဝဲကနၣ်ထံဒၣ်ဒီးလံနီၤ. တၢ်မၤတခိၣ်ဒီးဆွံၣ်သံဒီးလံဧါဒီးနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲက့ၤထီၣ်ဒၣ်လၢဒၢပူၤန့ၣ်ဒုးဃဲနီၤ. ဝဲက့ၤထီၣ်ဝဲဒၣ်လၢဒၢပူၤဒီး ဝဲဟးကလၢာ်ဝဲဒၣ်လၢကျိၣ်ဖိစ့ဖိန့ၣ်ဒီးနီၤ အဝဲဟးကလၢာ်ကလၢာ်ဒီးအစ့ဒုးအိၣ်တ့ၢ်ဒံးညီတပီၢ်ဖိယဲနီၤ. အိၣ်တ့ၢ်ဒံးတပီၢ်ဖိန့ၣ်နီၤ ဝဲဟးထုးထီၣ်န့ၣ် ဝဲဟ့ၣ်လီၤဝဲဒၣ်နတဲဒိၣ်ဖုတဂၤန့ၣ် အဝဲဟ့ၣ်လီၤဝဲဒၣ်ဒိၣ်ဖုတဂၤန့ၣ် ဝံၤတဘျီညါန့ၣ်နီၤ ဒိၣ်ဖုတဂၤဒုးတၢ်တဲအီၤ မ့ၢ်ဝဲလဲၣ်နၤ နဖိဒုးမၤဂီၤယတၢ်သူတၢ်သၣ်ဒုးတဘၢဘၢညါဒီး နဟ့ၣ်ယၤတပီၢ်ဖိလၢ်တဲဝဲ. အါဒီးတၢ်စ့လၢ အါဒုးတအိၣ်လၢၤတဲဝဲဒိၣ်ဖု, စ့ဒုးအိၣ်တ့ၢ်ပှဲၤအံၤဒီးတဲဝဲ ကွၢ်လၢနၤလီၤတဲဝဲ နမ့ၢ်မၤတမၤ နမ့ၢ်တမၤဘၣ်ဒီးနီၤ မၤတဘၣ်ဘၣ်. တထံၣ်ညါန့ၣ်နီၤ ဝဲတဲဝဲ လၢခံနီၤ ကွၢ်နဖိကွၢ်နလံၤနီၤ ကွၢ်မ့ၢ်မူၤကွၢ်မ့ၢ်နီၢ်နီၤ. တထံၣ်ညါန့ၣ်ဒီး အဒိၣ်ဖုဒီးနဟးက့ၤဝဲဒၣ်န့ၣ်နီၤ. မ့မ့ၢ်လၢနတဲအပၢ်လၢနဟီဒိကိၢ်လိာ်လီၤလံ, အ့ဟ့ဒီးတဲဝဲဖိမုၣ်န့ၣ်လဲၣ်, အိၣ်ဒီးနဟးမၤဂူာ်မၤဂီၤ တဲဝဲနအီၣ်ဒီးနအီၣ်ယိယိဘၣ်လဲၣ်နၤ, နဟးမၤဟးဂူာ်ဟးဂီၤပှၤတၢ်တဘၢဘၢန့ၣ်, ဘၣ်ဒီးယတၢ်မနုၤလဲၣ်နၤ တဲဝဲနၤရၤ, ပၢ်ဧၢနီၤ, တမ့ၢ်သးဘၣ်နီၤ, သးတဲနၤလိၤလိၤလီၤ, သးဒုးနီၤ, သးတအိၣ်မူယါန့ၣ်ဘၣ်. အခိၣ်ဃိန့ၣ်နီၤ ပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ လဲၤအီလုၢ်ထံအီလုၢ်နိဖဲန့ၣ်တဲဝဲ, လဲၤအီလုၢ်ထံအီလုၢ်နိန့ၣ်နီၤ ဟးက့ၤတၢၢ်လီၤန့ၢ်ယၤဒီးအဘ့ၣ်အကုနီၤ အီၣ်ဝဲဒၣ်ဝံၤတဘျီညါန့ၣ်, ဟးက့ၤပာ်လီၤန့ၢ်ယၤဒီးအသၣ်တဖျၢၣ်နီၤ. အခိၣ်ဃိန့ၣ်နီၤ ယဲဒၣ်ဒုးနီၤ တမ့ၢ်လၢယကျၢၤတၢ်ခိၣ်တၢ်ခံနီတမံၤဘၣ်, တမ့ၢ်လၢယသ့ၣ်ညါပိာ်ထွဲယဲဘၣ်. အခိၣ်ဃိန့ၣ်ဒီး ပှၤဟးက့ၤပာ်လီၤန့ၢ်ယၤဒီးယအီၣ်လီၤနီၤ. ပှၤတထံၣ်ညါန့ၣ် အပၢ်တဲအီၤ လၢခံန့ၣ် နဟးအီၣ်တၢ်ယါန့ၣ် အခိၣ်ဃိန့ၣ် နထံၣ်န့ၣ် ပှၤထံၣ်လၢနတၢ်ကမၣ်န့ၣ်နီၤ အပၢ်ပှဲၤဒီးနီၤ အပၢ်တီၢ်ထီၣ်လံနီၤ. အပၢ်တီၢ်တီၢ်ပှၤပနူၤညါတဘိတဘိ အကၠီကထံၣ်ဒီး တဲဝဲပၢ်, ဒီးတီၢ်မးဒီး ကဲဒၣ်ယဒ့မုၣ်တဘၢဘၢန့ၣ် အတၢ်ကမူၤတၢ်ကမၣ်အိၣ်ဒီးမတၤဒုးလဲၣ်နၤ တဲဝဲ. နဒ့မုၣ်န့ၣ် အတၢ်ကမူၤတၢ်ကမၣ်အိၣ်မး တဲဝဲ ပတီၢ်လီၤ. အတၢ်ကမူၤတၢ်ကမၣ်မ့ၢ်တအိၣ်ဘၣ်န့ၣ်နီၤ ပတတီၢ်ဘၣ် တဲဝဲ. ဒီးအတၢ်ကမၣ်အိၣ်ညီမတၤဒုးလဲၣ်နၤ တဲဝဲ. တဒံးဘၣ်ဂၤဘၣ် တဲဝဲ နဒ့မုၣ်န့ၣ်နီၤ ခီဖျိလၢနီၤ အဝဲလဲၤအီၣ်ဝဲဒၣ်ပှၤတၢ်သူပှၤတၢ်သၣ်ခိၣ်ဃိန့ၣ်နီၤ ခါက့ၤန့ၣ်နီၤ ပှၤဟဲလၢပအိၣ်ဒီးပှၤတဲဆူးတဲဆါပှၤ, ပှၤဟဲဃ့အီၣ်လီၤပှၤလၢကျိၣ်ဖိစ့ဖိန့ၣ်နီၤ အဒုးနဒ့မုၣ်တၢ်ဒုးနီၤ နကမၤက့ၤယါလဲၣ် တဲဝဲ. ပၢ်ဧၢနီၤ တၢ်သ့ၣ်တဖၣ်န့ၣ်ဒုး နကဘၣ်သံကွၢ်မ့ၢ်လီၤတံၢ်ဒီး သးသံကွၢ်ဝံၤလံနီၤ တၢ်တဲသးဒုးနီၤ တမ့ၢ်လၢသးအီၣ်ဘၣ်, သးနာ်အီၣ်လံ တဲဝဲ. သးဒ့မုၣ်န့ၣ် မ့ၢ်တဲလၢ မ့ၢ်တဲလၢ တမ့ၢ်လၢအမၤအီၣ်ဘၣ်ဒီး တမ့ၢ်လၢမၤအီၣ်ဘၣ်, ကဘၣ်မ့ၢ်လၢ အမဲာ်သၣ်ချံတထံၣ်ဒံးဘၣ်ဒီး ပှၤကဟဲပာ်လီၤန့ၢ်အကါဒုးနီၤ အဝဲကအီၣ်ဘၣ်ဝဲဒၣ်ကါန့ၣ်တၢ်လီၤ တဲဝဲ. တီၢ်ပှဲၤန့ၣ်ဘၣ်လံ ပၢ်ဧၢ တဲဝဲ. တထံၣ်ညါန့ၣ် အပၢ်ဒုးအိၣ်ပတုာ်ညါန့ၣ်နီၤ မ့မ့ၢ်လၢအဒ့မုၣ်ဒီး တထံၣ်ညါနီၤ ဘ့ၣ်ဆါကုဆါနီၤ ပနူၤထီၣ်တဘိတဘိနီၤ ဝဲလဲၤဖီၣ်အုးတ့ၢ်ဝဲအဒ့မုၣ်န့ၣ် ပၢ်ဒ့မုၣ်နီၤ ပကဲထီၣ်ပှၤကညီန့ၣ်နီၤ ဘၣ်လဲၣ်နီၤ ပဘၣ်မၤအၢမၤသီညီညီပှၤတဘၢဘၢနီၤ ပဘၣ်ဃုထံၣ်ညီပတၢ်ကမၣ်ဒီး အမျိုးမျိုး မ့ၢ်မ့ၢ်ယါဘၣ်လဲၣ်နီၤ. တထံၣ်ညါန့ၣ်နီၤ အကၠီဒုးမဲာ်ထံလီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် အပၢ်ဒုးနီၤ သးပှံၢ်အီၤလံနီၤ အပၢ်ဒုးနီၤ ဆိကမိၣ်ထီၣ်လၢသးပူၤ ပှၤဒုးနီၤ အိၣ်ဒၣ်ထဲတမံၤလီၤ ကျဲအိၣ်ဒၣ်က့ၤထဲတဘိလီၤနီၤ. ကျဲအိၣ်ဒၣ်ထဲတဘိလၢနီၤ ပှၤဒုးနီၤ ယကဘၣ်လဲၤလီၤသံကွံာ်လီၤဘၣ်ဒီး ယမ့ၢ်တလီၤသံအီၤဘၣ်ဒုးနီၤ တသ့ဘၣ်နီၤ. ပှၤတဂၤဒုးတဲဝဲ မ့ၢ်အိၣ်ယံာ်ထီၣ်ယံာ်ထီၣ်ဒီးန့ၣ် ပှၤကဃုထံၣ်ဒီးအတၢ်ကမၣ်မျိုးမျိုး မ့မ့ၢ်ဒီး ပှၤကဟဲထံၣ် ပှၤကဟဲထံၣ်အၢထံၣ်သီဒီးလၢယၤလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် တချုးလၢဝဲလဲၤလီၤသံဒီး အဝဲကိးကဒါအဖိမုၣ်န့ၣ်နီၤ အဝဲဖီအီၣ်တ့ၤအီၣ်ကွံာ်ဝဲဒၣ်န့ၣ် တဲတၢ်အီၣ်တၢ်အီလၢအဝ့ၢ်အဆၢလီၤနီၤ. အဝဲဖီအီၣ်တ့ၤအီၣ်ကွံာ်ဝဲဒၣ်တၢ်အီၣ်တၢ်အီလၢအဝ့ၢ်ဆၢတဘျီညါန့ၣ်နီၤ အဝဲတဲဒၣ်ကၠီန့ၣ် အတဲဒၣ်ဖိခွါန့ၣ် ကဲဖိခွါ နလဲၤကိးဝဲဒ့မုၣ်တထံၣ်နီၤ. အဝဲလဲၤကိးဝဲဒၣ်ဒ့မုၣ်န့ၣ် ကဲဒ့မုၣ် ခါက့ၤန့ၣ်ဒုးနီၤ ပၢ် ဒ်သိးလၢပၢ်ဒုးနီၤ မၤက့ၤအီၣ်မ့ၤဒီးလံနီၤ. တထံၣ်ညါန့ၣ် အဝဲလဲၤကိးဒၣ်ဒ့မုၣ်ဝံၤတဘျီညါန့ၣ်နီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးတုၤဝဲဒၣ်လၢဒၢးန့ၣ် ဟးက့ၤတုၤလၢဒၢးတဘျီညါန့ၣ် အဝဲအီၣ်တကိးမ့ၤတဲဒီဖိပၢ်သၢဂၤန့ၣ် အီၣ်တကိးမ့ၤဒီဖိပၢ်သၢဂၤန့ၣ်ဝံၤတဘျီညါန့ၣ်နီၤ ပၢ်ဒ့မ့မ့ၢ်လၢအဖိမုၣ်တတူၢ်ဘၣ်ဝဲဒၣ်န့ၣ် ဒီးတၢ်တဘျီညါဒီးသးပၢ်ဒုးနီၤ ကိးအီၣ်သးမ့ၤဒီးဖီအီၣ်တ့ၤအီၣ်ဂ့ၤနီၤ သးတၢ်အီၣ်တၢ်အီဒုးနီၤ ပှၤမ့မ့ၢ်မ့မ့ၢ်ဒုးနီၤ သးအီၣ်ဝံၣ်ဒၣ်လံနီၤ. တထံၣ်ညါန့ၣ်နီၤ အပၢ်န့ၣ် တချုးဒုးလၢနီၤ အဝဲ အဖိမုၣ်အီၣ်ဝံၤတဘၣ်န့ၣ်နီၤ အဝဲလဲၤတၢ်လၢ တဲတၢ်ဃၢၤန့ၣ်နီၤ ပှၤဒုးနီၤ ဘၣ်ဒီးဒုးယကဘၣ်လဲၤလီၤသံဝဲလီၤ မ့ၢ်အိၣ်ဒုးနီၤ ကကဲထီၣ်က့ၤတၢ်ကီတၢ်ခဲဒီဒူၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ အကၠီဒုးနီၤ နၢ်ဟူချုးဒီးဝဲဒၣ်ဃဲနီၤ အကၠီနၢ်ဟူချုးဒုး ဝဲဒုးတသ့ဘၣ်နီၤ နကမၤယဒ့မုၣ်ယၤဒီးပၢ်နီၤ နကမၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ယဒ့မုၣ်ဒီးယကစၢ်ဒုးနီၤ ယကအံးဆွဲကွၢ်ဆွဲအီၤလၢနီၤ တုၤလီၤတီၤလီၤလီၤ. ပှၤလၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အဝဲတဲဒၣ်ဖိခွါန့ၣ် ကဲဖိခွါ အိၣ်ခိးမ့ၢ်ဘၣ်ဃးလၢနၤဒုးတဲဝဲအိၣ်ခိးဒီးမးနီၤ ပၢ်ဒုးဘၣ်ဒီးပၢ်ကလဲၤဟးဂုာ်နဒ့မုၣ်နီတဖျၢၣ်ဖိ ဒီးနီၤ တထံၣ်ညါန့ၣ် အဖိခွါတဲအီၤဒီး နမ့ၢ်လဲၤတလဲၤအပၢ် ဘၣ်တၢ်နီတမံၤဝဲလဲၣ်. တထံၣ်ညါန့ၣ် အဝဲဃိးထီၣ်ဝဲဒၣ်ဒီးနတဲဒၣ်ဖိမုၣ်န့ၣ်ဒီး အဝဲလဲၤ အဝဲလဲၤလဲၤဒီး လဲၤတုၤညီလၢ နတဲလ့ဖးဒိၣ်န့ၣ်တဖျၢၣ်ယဲနီၤ. လဲၤတုၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ်နီၤ ဖဲဝဲလဲၤဆၢကတီၢ်န့ၣ်နီၤ အဖိခွါန့ၣ်နီၤ လဲၤပျးခံယဲနီၤ. အဖိခွါနီၤ တအဲၣ်ဒိးဒၣ်လၢအဒ့မုၣ်န့ၣ်နီၤ လီၤဘၣ်လၢတၢ်နးတၢ်ဖှီၣ်အပူၤဘၣ်. အဖိခွါန့ၣ်လဲၤတုၤဝဲန့ၣ် ဖဲလၢအပၢ်ဝဲနုာ်လၢလ့ကိာ်ပူၤဆၢကတီၢ်န့ၣ်နီၤ အပၢ်ဝဲနုာ်လၢလ့ကိာ်ပူၤဆၢကတီၢ်န့ၣ်ဒုး အဖိခွါန့ၣ်ဒုးကဝဲနုာ်ယဲ, အဖိခွါကဝဲနုာ်နီၤ ဝဲယီၢ်ဝဲလၢသ့ၣ်ဒ့တဒ့ဒီးသးမၤကြၢ်နီၤ အပၢ်ဒုးကနၣ်ထံတၢ်ဟ့ၣ် တၢ်ဒုးမ့ၢ်ပှၤဟဲပျးခံတဂၤဂၤဟီနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲဟဲထီၣ်ကွၢ်တၢ်လၢခိခိၣ်န့ၣ်နီၤ, အဝဲဟဲထီၣ်ကွၢ်တၢ်လၢခိခိၣ်န့ၣ်နီၤ အဝဲတထံၣ်ပှၤကူပှၤကညီနီတဂၤယဲဘၣ်. အဝဲထံၣ်ပှၤကူပှၤကညီနီတဂၤဘၣ်တဘျီညါန့ၣ် ပှၤကွၢ်ဒီးတမ့ၢ်တၢ်လီၤတိၢ်လီၤဆီနီတမံၤယဲဘၣ်ဒီး တထံၣ်ညါန့ၣ်နီၤ အဝဲလဲၤပာ်လီၤဝဲဒၣ်နတဲ အဖိမုၣ်တဂၤန့ၣ်လၢလ့ပူၤန့ၣ်နီၤ. ဝဲလဲၤပာ်ထီၣ်ဒၣ်အဖိမုၣ်ဒီးလၢလ့ပူၤအီၤန့ၣ် အဖိခွါနီၤ လဲၤကွၢ်ဟုၣ်ဝဲဒၣ်ဃဲၤနီၤ, လဲၤကွၢ်ဟုၣ်ဒၣ်ဃဲၤဝံၤတဘျီညါန့ၣ်ဒီး အဖိခွါဒီးကရီဟးက့ၤလီၤ. ဟးက့ၤဟးက့ၤဒီးတုၤဝဲဒၣ်လၢအဒၢးန့ၣ်နီၤ, ဟးက့ၤတုၤလၢအဒၢးတဘျီညါန့ၣ်နီၤ အိၣ်တကၠိဖိဒီးအပၢ်ဒီး တၢ်က့ၤထီၣ်တုၤလံနီၤ, ပၢ်ဟးက့ၤတုၤတဘျီညါဒီး ပှၤတထံၣ်ညါန့ၣ်နီၤ အဝဲစံးဝဲဒၣ်ဒီးအပၢ်တဲဝဲ, ဒီးလဲၤပာ်ဒ့မုၣ်ဖိလီၤ, ဒ့မုၣ်ဒီးယမိၢ်ခိးဆူယၤလၢ တဲဝဲထံကျိနံၤနီၤ, ဒ်သိးလၢနတဲ ကၠီဒီးနီၤ သ့ၣ်ညါဝဲဒၣ်လံနီၤ, ပှၤနီၤ ဖဲန့ၣ်ဆၢကတီၢ်ဒီးအဒ့မုၣ်ဒီးနီၤ အိၣ်ဒီး အိၣ်ဒီးတၢ်တလိၣ်ဟးကလၢကလၢ အ့ ဒီးတၢ်တလိၣ်ဒီး မ့ၢ်ယမတၤဒုးပူၤလၢနီၤ တဲဒၣ်ဒီးသီၣ်လီၤကဝီၤတဘၢဘၢနီၤ, ပှၤနီၤ ဖဲန့ၣ်ဆၢကတီၢ်ဒီးနီၤ အကၠီဒီးနီၤ တဲဝဲအပၢ်န့ၣ် ပၢ်ဧၢ ဘၣ်ဒီးယကလဲၤဟးကသုၣ်လဲၤဟးကသီနီတဖျါဖိနီၤ, ယအိၣ်ယၤဒီးနီၤ တၢ်ကၢၣ်တၢ်ကျူထီၣ်ယသးဒိၣ်လဲၣ်နၤတဲဝဲ, အၢဒီးနီၤ ဒ်သိးလၢနတဲ အပၢ်န့ၣ်တၢ်တဲအီၤဒီး နမ့ၢ်လဲၤလဲၤယၤဖိခွါ ဘၣ်နီတမံၤဝဲလဲၣ်, တထံၣ်ညါန့ၣ် ဝဲလဲၤလဲၤတုၤဝဲဒၣ်လၢနတဲလၢအဒ့မုၣ်အိၣ်န့ၣ်, ဝဲလဲၤတုၤလၢအဒ့မုၣ်အိၣ်တဘျီညါန့ၣ်နီၤ, ပှၤတထံၣ်ညါန့ၣ်နီၤ ပှၤတထံၣ်ညါဝဲန့ၣ် ဝဲတဲအဒ့မုၣ်န့ၣ် ဒ့မုၣ်ဧၢနီၤ တဘၣ်တၢ်နီတမံၤဘၣ်, ခါကန့ၣ်နီၤ ကၠီဟဲလၢနအိၣ်တုၤလံဒီး အဒုးနီၤ နတဘၣ်လိၣ်လၢနက့ၤအိၣ်ဒီးနပၢ်လၢၤဘၣ်နီၤ, ကၠီဒုးနီၤ ကဆှၢနၤလၢဘၣ်ဃးလၢတၢ်လီၢ်လၢဃၣ်ဃၢၤတတီၤ, ဒီးမၤတသ့မၤတဘၣ်ဘၣ်နီၤ, တၢ်လၢပကဲထီၣ်ဒီပုၢ်ဝဲၢ်န့ၣ်နီၤ ပကဘၣ်အံးထွဲကွၢ်ထွဲလိာ်သးကအံၤလီၤ. တထံၣ်ညါန့ၣ် ဝဲမူၤထီၣ်ဒၣ်ဒ့မုၣ်က့ၤန့ၣ်နီၤ ဝဲဟးက့ၤမူၤဒီးန့ၣ်, အဝဲဟးက့ၤမူၤဟးက့ၤမူၤဒီးနီၤ ပှၤအံၤနီၤ အဝဲလဲၤဆှၢတလၢဒၣ်ဒ့မုၣ်နီၤန့ၣ်နီၤ လဲၤပာ်တၢ်လၢနတဲပှၤသဝီလၢအဂၤတဖျၢၣ်န့ၣ်နီၤ, ဝဲလဲၤပာ်ဝဲဒၣ်လၢပှၤသဝီလၢအဂၤတဖျၢၣ်ဝံၤတဘျီညါန့ၣ်နီၤ, အဝဲပာ်လီၤဝဲဒၣ်ဒ့မုၣ်ဝံၤတဘျီညါန့ၣ်နီၤ အဝဲဟးက့ၤလီၤ. အဝဲဟးက့ၤဟးက့ၤဒီးတုၤဝဲလၢအဒၢးန့ၣ်နီၤ, ဟးက့ၤတုၤလၢအဒၢးတဘျီညါန့ၣ်နီၤ ဝဲအိၣ်ဝဲဒၣ်ယၤနီၤ, ဝဲအိၣ်ဝဲဒၣ်နတဲတနံၤသီသီနီၤ, တနံၤသီသီဒီးပှၤဝဲစံးဒၣ်ပၢ်န့ၣ်, ဒီးပၢ်တဲဝဲဒီး ဒ့မုၣ်ဒီးလီၤမၢ်န့ၢ်တဘျုးသီဒီး တၢ်က့ၤဒံးကလဲၣ်နၤတဲဝဲ, ဒ့မုၣ်န့ၣ်ဘၣ်ဒီးလဲၤအိၣ်ဝဲဒၣ်ဖဲန့ၣ်အိၣ်ဒၣ်မုာ်လံ, ဘၣ်ဒီးပၢ်ဟးက့ၤကိးဒီးနီၤ ပၢ်ဟးက့ၤကိးတန့ၢ်ဘၣ်န့ၣ် အကၠီဒီးနီၤသ့ၣ်ညါလံနီၤ, အကၠီဒီးနီၤလဲၤဆှၢတလၢအဝံၤလံနီၤ, အကၠီန့ၣ်လဲၤဆှၢတလၢအဝံၤလၢပှၤသဝီဖဲန့ၣ်တဖျၢၣ်နီၤ, ပှၤတသ့ၣ်ညါပှၤတသ့ၣ်ခိးယဲၢ်ဘၣ်နီၤ, ဆ့ကၤဒီးညါမုၢ်ညါပြဲနီၤ, ဟးဆ့ၣ်နီၤအိၣ်ဝဲဒၣ်နတဲလၢကျဲပၤန့ၣ်နီၤ, တၢ်သဝီတဖျၢၣ်န့ၣ် သဝီဖးဒိၣ်ဖိယဲၢ်နီၤ, ဟးဆ့ၣ်နီၤအိၣ်ဝဲဒၣ်လၢသဝီတပၤ အကဲဒၣ်သဝီအကပၤယဲၢ်န့ၣ်နီၤ, ပှၤကွၢ်ဒီးနီၤ ပှၤတသ့ၣ်ညါနီတဂၤယဲၢ်ဘၣ်နီၤ, ပှၤအံၤနီၤ ဖဲန့ၣ်ဆၢကတီၢ်နီၤန့ၣ် ဒ်သိးလၢနတဲသဝီတဖျၢၣ်န့ၣ်အပူၤဃီန့ၣ်နီၤ, အိၣ်ဒီးဝဲဒၣ်ဒီးပှၤမၢဖိန့ၣ်အိၣ်ဒီးယဲၢ်နီၤ, ပှၤမၢဖိဒၣ်န့ၣ်နီၤ တုၤလၢဝဲထံၣ်ထီၣ်ဝဲဒၣ်နတဲ ဒ်သိးလၢနတဲဖိၣ်ဃဲမုၣ်လၢ မ့ၢ်တထံၣ်ထီၣ်ဘၣ်တဂၤနီၤန့ၣ်နီၤ, တထံၣ်ညါန့ၣ် ဝဲစံးဝဲ, ဒီးတဲဝဲဖိဒိၣ်မုၣ် ဒီးနအီၣ်မ့ၤနအီထံဝံၤလံဧါ တဲဝဲ, တဲဝဲဖါတံၢ်ဧၢ, သးတအီၣ်ဘၣ်မ့ၤသးတအီၣ်ဘၣ်ထံဘၣ်ဒီး တဲဝဲ, တဘျုးနံၤတဘျုးသီလံနီၤ, သးဒီးတဲဝဲသးတအီၣ်ဘၣ်မ့ၤသးတအီၣ်ဘၣ်ထံဘၣ်န့ၣ်, ဒီးခါက့ၤန့ၣ်နီၤ သးမ့ၢ်သးအီၣ်မ့ၤသးမ့ၢ်သးအီထံဒိၣ်မး, တလိၣ်ဘၣ်တဲဝဲ, နမ့ၢ်သးအီၣ်မ့ၤ မ့ၢ်သးအီထံအီၤန့ၣ်နီၤ ခါက့ၤန့ၣ်ဒီး က့ၤလၢအကဲဒၣ်ဖါတံၢ်အိၣ်နီၤ, ဖါတံၢ်ဒုးနီၤ ကဒုးအီၣ်နၤမ့ၤဖိထံဖိလၢဝံၣ်ဝံၣ်ဆၢဆၢလီၤနီၤ, တထံၣ်ညါန့ၣ် ဒ်သိးလၢဖါတံၢ်တဲဖါတံၢ်လၢအမၢသံလီၤနီၤ, ဝဲက့ၤကိးဒၣ်လၢအအိၣ်န့ၣ် က့ၤကိးဒၣ်လၢအအိၣ်တဘျီညါန့ၣ်နီၤ ဒုးအီၣ်ဝဲဒၣ်မ့ၤဖိထံဖိခိၣ်တီဒီးနီၤ ဝံၣ်ဝံၣ်ဆၢဆၢနီၤ, က့ၤအီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ်နီၤ ဖါတံၢ်တဲအီၤ, အအံၤနီၤ လၢဂီၤဒီးနီၤ နကဘၣ်လဲၤဒိးအီၣ်ဒၣ်လၢ ကဲဒၣ်လၢကျဲမုၢ်ကပၤ နဘၣ်ဟးဃ့ဒၣ်ယဲန့ၣ်မးနီၤ, ဒီးတဲဝဲသးဟးဃ့ဘၣ်ကဘိဧါတဲဝဲ, တဲဝဲနဟးဃ့ဘၣ်ဘူၣ်ဝဲဒီးနီၤ နဟးဃ့မ့ၢ်တဘူၣ်ဘၣ်ဒီးနီၤ နတအီၣ်ဘၣ်ဘၣ်တဲဝဲ, နီၤ တဘၣ်တၢ်နီတမံၤဧါတဲဝဲ, တမံၤဂ့ၤတမံၤဂ့ၤန့ၣ်နီၤ သးမ့ၢ်ဘၣ်ဟးဃ့ဒီးနီၤ သးကဟးဃ့ဒၣ်ဝဲနီၤ, ဖဲန့ၣ်ဆၢကတီၢ်န့ၣ်လၢမုၢ်ဆ့ၣ်ထီၣ်ဒီတဂီၤန့ၣ် ဒ်သိးလၢဖိၣ်ဃဲမုၣ်န့ၣ်နီၤ ဝဲဟးဃ့ဝဲဒၣ်န့ၣ်, ဝဲဟးဃ့ဝဲဒၣ်ဒီးပှၤကညီလၢနီၤ သူၣ်ကညီၤသးကညီၤသ့ၣ်တဖၣ်န့ၣ်နီၤ ပှၤဒုးအီၣ်ပှၤဒုးအီယဲနီၤ ကျိၣ်ဖိစ့ဖိသ့ၣ်န့ၣ်ဒီးပှၤဟ့ၣ်အီၤယဲ, ပှၤမ့ၢ်ဟ့ၣ်အီၤဒီးကျိၣ်ဖိစ့ဖိသ့ၣ်တဖၣ်န့ၣ်ဒီး အဝဲမ့ၢ်က့ၤကၠီၤဝဲဒၣ် အဝဲမ့ၢ်က့ၤကၠီၤဝဲဒၣ်န့ၣ်နီၤ ဒ်သိးလၢနတဲ ဖါတံၢ်လၢအမၢသံလီၤန့ၣ်နီၤ တၢ်ဟံးတၢ်ဒုးလၢကၠီလီၤနီၤ, တၢ်ဟံးတၢ်ဒုးနီၤ တၢ်တဟ့ၣ်တၢ်နီတဘၣ်ဘၣ် ဝဲမၤဝဲဒၣ်ကန့ၣ်ထီၣ်ဘးလၢဒီဒီလါယဲနီၤ, ထီၣ်ဘးလၢဒီဒီလါတဘျီညါန့ၣ်နီၤ ပှၤအံၤနီၤ ပှၤကွၢ်ဒၣ်ဒီးနီၤ ပှၤတဂၤဒုးနီၤ အိၣ်ဟးဃ့ကၠၢကၠၢကိးမုၢ်ဂီၤကိးမုၢ်ဂီၤဒီး ပှၤမၤတပ့ၢ်လၢၤဘၣ်နီၤ, တထံၣ်ညါဒီးပှၤကွၢ်န့ၣ်နီၤ တဘၣ်မဲာ်တဘၣ်နါလၢၤဘၣ်နီၤ, ပှၤတဟ့ၣ်အီၤကျိၣ်ဖိစ့ဖိလၢၤဘၣ်ဒီး ဒီဒီနံၤနီၤ တန့ၢ်ဘၣ်ဝဲဒၣ်နတဲကျိၣ်ဖိစ့ဖိလၢၤဘၣ်, တုၤလၢတန့ၢ်ဘၣ်ကျိၣ်ဖိစ့ဖိလၢၤဘၣ်တဘျီညါန့ၣ်နီၤ အဝဲက့ၤလၢနတဲဖါတံၢ်တဂၤန့ၣ်အိၣ်ဒီးနီၤ, ဖါတံၢ်တဂၤန့ၣ်နီၤ ကွၢ်ဃီၤမဲာ်သးနီၤ ဟ့ၣ်ယုၢ်နီၤ, အိၣ်တ့ၢ်မးလၢဖါတံၢ်တဂၤန့ၣ်နီၤ ကမၤသံအီၤလီၤနီၤ, ဖဲန့ၣ်ဆၢကတီၢ်န့ၣ်နီၤ အဝဲဟးအိၣ်ဝဲဒၣ်က့ၤလၢနတဲကျဲကပၤန့ၣ် ဟးဆ့ၣ်နီၤအိၣ်ဝဲဒၣ်ယါန့ၣ်နီၤ, ပှၤဘၣ်တနံၤန့ၣ် ဖါတံၢ်တဂၤန့ၣ်ဟဲကိးလံနီၤ, ဖါတံၢ်တဂၤန့ၣ်ဟဲကိးန့ၣ်နီၤ ဖါတံၢ်တဂၤဒီးကမၤသံအီၤနီၤ, ဖဲန့ၣ်ဆၢကတီၢ်န့ၣ်နီၤ ပှၤအိၣ်ဖဲသဝီပူၤနီၤ ပှၤထံၣ်ဆွဲပီဆွဲခံဒုးအိၣ်ဒီးတဂၤယဲနီၤ, ပှၤထံၣ်လၢဝဲက့ၤမူၤဝဲဒၣ်နတဲတၢ်မုၣ်ဖိတဂၤန့ၣ်နီၤ, တထံၣ်ညါန့ၣ်နီၤ ပှၤလဲၤတဲဒၣ်လၢနတဲသဝီသးပှၢ်န့ၣ်နီၤ, ပှၤလဲၤတဲဝဲဒၣ်လၢနသဝီသးပှၢ်န့ၣ် ပှၤလဲၤကိးဝ့ၢ်ဖါတံၢ်သဝီသးပှၢ်, ဝ့ၢ်ဖါတံၢ်သဝီသးပှၢ်, ဟၢ တဘၣ်လီၤတဲဝဲ, ပှၤခါကန့ၣ်ဒုးမၤမ့ချ့နီၤ ဘၣ်ဃးလၢနီၤ ပှၤအိၣ်သဝီပူၤပှၤမၢသံအီၤဒုး က့ၤကိးဝဲဒၣ်နတဲတၢ်ဖိသၣ်မုၣ်တဂၤန့ၣ်နီၤ မ့ၢ်ကမၤဒၣ်ကလဲၤမျိုးမျိုးလီၤနီၤ တသ့ၣ်ညါဘၣ်တဲဝဲ, မ့ၢ်ကမၤသံဝဲ မ့ၢ်ကမၤဆူၣ်ဒၣ်ဒုးနီၤ ကြၢးဘၣ်ဘၣ်, အဒုးတဲဝဲ, မ့မ့ၢ်ကန့ၣ်နကဲပလဲၤတခီတဲဝဲ ပကလဲၤကွၢ်ပၠးဒ်နီၤ, တထံၣ်ညါန့ၣ်နီၤ ပှၤလဲၤဃီဒၣ်န့ၣ်နီၤ သဝီသးပှၢ်ဒီးပျဲၢ်ဖိဘီၣ်ဖိဒုး လဲၤဃီညီဒုးအိၣ်ညီဒီဒူၣ်ဒီထၢယ့နီၤ, တထံၣ်ညါန့ၣ် ဝဲလဲၤကိးဝဲဒၣ်န့ၣ် ဝ့ၢ်ဖိဒိၣ်, ဝ့ၢ်ဖိဒိၣ်, အကုဒီကျဲ ကုဒီကျဲတဲဝဲ, ပှၤတထံၣ်ညါန့ၣ် ကုဒီတကုဒီန့ၣ် ပှၤတီလီၤပှီၤတၢ်နတဲကြဲး, ပှၤတီလီၤပှီၤလၢကၠီနီၤ, ပှၤတီလီၤပှီၤဝံၤတဘျီညါန့ၣ်နီၤ ပှၤဖီၣ်န့ၢ်ဝဲဒၣ်နတဲဖိသၣ်တဂၤန့ၣ်နီၤ, ပှၤဖီၣ်န့ၢ်ဖိသၣ်တဂၤန့ၣ် ဝံၤတဘျီညါန့ၣ်နီၤ ဒ်သိးဒီးနတဲ ပှၤမၢသံညါန့ၣ် ပှၤဖီၣ်ဝဲဒၣ်န့ၣ်နီၤ ပှၤဖီၣ်ဒီးနတဲ ပှၤပာ်ထီၣ်ဒၣ်လၢနတဲလၢဃိပူၤန့ၣ်နီၤ ပှၤပာ်ထီၣ်ဒၣ်လၢဃိပူၤ မ့မ့ၢ်လၢဖိသၣ်တဂၤန့ၣ် ပှၤက့ၤကိးဒၣ်လၢနတဲသဝီသးပှၢ်အိၣ်န့ၣ်နီၤ, ပှၤဟးက့ၤကိးဝဲဒၣ်လၢနတဲသဝီသးပှၢ်အိၣ်တဘျီညါန့ၣ်နီၤ ဒီးသဝီသးပှၢ်ဒီးသံကွၢ်သံဒီးလံ, ဒီးတဲဝဲဒီးတမ့ၢ်ဘၣ်အံၤ နဖိဒိၣ်မုၣ်ဧၢဒီး နအိၣ်ခီၣ်ထံးခီၣ်ဘိဖဲလဲၣ် ဒီးသဝီတဖျၢၣ်အပူၤဒီးနီၤ တထံၣ်ဘၣ်နမဲာ်နနါနီတဘျီဒီး မ့ၢ်နမဲာ်သီနါသီဒီး နအိၣ်ခီၣ်ထံးခီၣ်ဘိဒီးနဟဲညီဖဲလဲၣ် သးဝဲဒၣ်ဒုးနီၤ သးတသ့ၣ်ညါဘၣ်နီၤ သးအိၣ်လၢသးသဝီခါန့ၣ်ဒုးနီၤ သးပၢ်ဒုးနီၤ ခိၣ်တီဒုးတၢ်လဲၤလီသံသးနီၤ သးပၢ်လဲၤလီသံသးတဘျီညါဒီး သးကၠီန့ၣ်နီၤ အကူၣ်ပူၤဖျဲးက့ၤသးန့ၣ်နီၤ သးကၠီန့ၣ်နီၤ ဟဲဆှၢတလၢသးလၢသဝီဖဲတဖျၢၣ်မးနီၤ မ့ၢ်သးကလဲၤအိၣ်ဘၣ်ဖဲလဲၣ် သးကက့ၤအိၣ်ဘၣ်ဖဲလဲၣ်နီၤ သးတယာ်တဘၣ်လၢၤဘၣ် တဲဝဲမ့မ့ၢ်တထံၣ်ညါ ဂ့ၤလံ အဒုးတဲဝဲဖိဒိၣ်မုၣ်နီၤ တဘၣ်တၢ်နီတမံၤဘၣ် တဘၣ်လိၣ်လၢနသူၣ်ဆံးနသးဆံးဘၣ် ဒီးခါကန့ၣ်ဒုးနအီၣ်မ့ၤအီထံဝံၤလံ သးတအီၣ်ဘၣ်မ့ၤသးတအီၣ်ဘၣ်ထံဘၣ် ဖဲန့ၣ်ဆၢကတီၢ်န့ၣ်နီၤ သဝီသးပှၢ်န့ၣ်နီၤ ဒုးအီၣ်ဝဲဒၣ်အမ့ၢ်ဖိထံဖိနီၤ တၢ်အီၣ်တၢ်အီဒုးနီၤ လၢကနၤနီၤ ဒုးအီၣ်ဝဲဒၣ်ဝံၤတဘျီညါန့ၣ်နီၤ သဝီသးပှၢ်န့ၣ် ဝဲကိးဝဲဒၣ်တၢ်အိၣ်ဖှိၣ်လံနီၤ သဝီသးပှၢ်န့ၣ် ကိးဝဲဒၣ်တၢ်အိၣ်ဖှိၣ်လၢနတဲဖးဒိၣ်န့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဟဲညီန့ၣ်နီၤ ပှၤဒူဖိပှၤသဝီဖိဟဲသ့ၣ်တဖၣ်န့ၣ်နီၤ လၢနတဲပှၤဟဲအကျါန့ၣ် ဟဲဒီးဝဲဒၣ်ဒီးနတဲဒီး ပှၤဒီမိၢ်ဝၤခံဂၤယဲနီၤ တၢ်လၢပှၤဒီမိၢ်ဝၤခံဂၤန့ၣ်ဒုးနီၤ ထီၣ်ပှၢ်ဒုးနီၤ တဘျုးနံၣ်တဘျုးလါလံ အဒံၣ်အဖိဒုးတအိၣ်ဘၣ်နၤဝဲန့ၣ်နီၤ အဒံၣ်အဖိတအိၣ်နီတဂၤဘၣ်တဘျီညါန့ၣ်နီၤ တထံၣ်ညါန့ၣ် ပှၤကိးဝဲတၢ်အိၣ်ဖှိၣ်တဘျီညါန့ၣ် ပှၤတဲအအံၤဒုးနီၤ ဖိသၣ်ဖိတဂၤန့ၣ်နီၤ မတၤတဂၤလၢ အဲၣ်ဒိးလုၢ် အဲၣ်ဒိးကွၢ်တဂၤလဲၣ်နီၤ မ့ၢ်အဲၣ်ဒိးလုၢ်မ့ၢ်အဲၣ်ဒိးကွၢ်တဂၤန့ၣ်နီၤ ဟဲဖီၣ်န့ၢ် ဒီးဟဲဆဲးလီၤမံၤ ဟဲဆဲးလီၤသၣ်မ့ၢ်မူနီၤ တထံၣ်ညါန့ၣ်နီၤ ပှၤကနၣ်ကနၣ်ဒီး အါတက့ၢ်လၢပှၤဒံၣ်အိၣ်ပှၤဖိအိၣ်ဒီးပှၤတမၤဘၣ်နီၤ လၢအကျါန့ၣ်ဒီး ပှၤဒီမိၢ်ဝၤခံဂၤန့ၣ်ဒီး ဝဲလဲၤဃီၤဝဲဒၣ်လၢနတဲသဝီသးပှၢ်အိၣ်န့ၣ် ဝဲလဲၤဃီၤဒၣ်လၢနတဲသဝီသးပှၢ်အိၣ်န့ၣ်ဒီး ဝဲလဲၤတဲဒၣ်သဝီသးပှၢ်န့ၣ် ဒီးသဝီသးပှၢ်ဧၢ ပှၤအံးဆွဲပှၤကွၢ်ဆွဲမ့ၢ်တအိၣ်နီတဂၤဘၣ်ဒီး တဲဝဲသးကဟံးကွၢ် သးကအံးဆွဲကွၢ်ဆွဲဝဲတထံၣ်မး တဲဝဲ ဒီးနီၤ တၢ်တဲအီၤဒီးနမ့ၢ်အံးဆွဲကွၢ်ဆွဲအီၤဒီးဂ့ၤဝဲနီၤ တထံၣ်ညါန့ၣ်နီၤ ဝဲ အံးဆွဲကွၢ်ဆွဲ ဝဲဆဲးလီၤမံၤဆဲးလီၤသၣ်ဝဲန့ၣ် ဒီးသဝီသးပှၢ်န့ၣ် တၢ်ဟ့ၣ်လီၤဝဲအီၤန့ၣ် သဝီသးပှၢ်ဟ့ၣ်လီၤတဘျီညါန့ၣ်နီၤ ဒ်သိးလၢနတဲ ဖိၣ်ဃဲမုၣ်တဂၤန့ၣ် ဝဲဟးက့ၤအိၣ်က့ၤဒၣ်ဒီး နတဲပှၤဒီမိၢ်ဝၤခံဂၤန့ၣ်နီၤ ဟးက့ၤအိၣ်ဝဲဒၣ်ဖဲန့ၣ်ဒုး နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ဘၣ်ဃးလၢနီၤ ပှၤဒီမိၢ်ဝၤခံဂၤန့ၣ် ပာ်ကဲဒၣ်လၢဖိလီၤနီၤ ဆှၢဝဲဒၣ်လၢကၠိလၢကီၢ်ဒီးနီၤ လၢတၢ်မၤလိတၢ်မၤဒိးအပူၤဒီးနီၤ လၢပှဲၤအံၤလီၤနီၤ ဒ်သိးလၢနတဲ ဖိၣ်ဃဲမုၣ်တဂၤန့ၣ်လၢခံဝဲန့ၣ်နီၤ အဝဲန့ၢ်ဝဲဒၣ်နတဲတၤလၣ်ဖိတခါအံၤနီၤ ဝဲန့ၢ်ဝဲဒၣ်နတဲတၤလၣ်ဖိ တၤလၣ်ဖိတခါန့ၣ် ဘၣ်ဃးလၢနတဲဒ်သိးလၢ ဘၣ်ဃးလၢနီၤ ပှၤဒ့တၢ်နီၤ ပှၤဒ့တၢ်ပှၤအူတၢ်န့ၣ်နီၤ ဖဲန့ၣ်ဆၢကတီၢ်နီၤ ဝဲမ့ၢ်ပှၤတဂၤလၢမံၤဟူသၣ်ဖျါယ့လီၤနီၤ ဘၣ်ဃးလၢနတဲတၢ်သ့ၣ်တဖၣ်န့ၣ်ဒုးနီၤ ဝဲမၤလိသ့ဝဲဒၣ်လၢဘျဲးဘျီဘျီသ့ခဲလၢာ်ယ့လီၤ တုၤလၢနတဲမုၢ်တနံၤဝဲန့ၣ်နီၤ ပှၤကကိးတၢ်ပြၢဖးဒိၣ်န့ၣ်အိၣ်တဘျီယ့နီၤ ပှၤကကိးတၢ်ပြၢတဘျီန့ၣ် ဝဲတဲဒၣ်လၢနတဲအမိၢ်ယၤပၢ်ယၤန့ၣ် ကဲ တဲဝဲမိၢ်ပၢ်ဧၢ ခါကန့ၣ်ဒုးတဲဝဲသးကဘၣ်လဲၤပြၢနီၤ လၢတၢ်ပြၢတဘျီညါဝဲဒီးကဲဒၣ်တၢ်ပြၢဖးဒိၣ်လၢသးဂီၤလီၤ တဲဝဲ ခါကန့ၣ်ဒုး ဒီးတဲဝဲသုတလဲၤယၤ ဒီးမ့ၢ်ဘၣ်လဲၤ ဒီးတဲဝဲမ့ၢ်ဘၣ်လဲၤဒီးလဲၤယၤဖိမုၣ်နီၤ တထံၣ်ညါန့ၣ်နီၤ ဝဲလဲၤ ပျးဒၣ်နတဲဖိမုၣ်ခံန့ၣ် ဝဲလဲၤပျးဒၣ်ဖိမုၣ်ခံန့ၣ်နီၤ ဖဲန့ၣ်ဆၢကတီၢ်နီၤ အဖိမုၣ်န့ၣ်နီၤ စးထီၣ်ပြၢလံနီၤ စးထီၣ်ပြၢနီၤ ပှၤပြၢဒုးနတဲတဂၤဝံၤတဂၤနီၤ တဂၤဝံၤတဂၤနီၤ ပှၤပြၢဒၣ်ခဲလၢာ်အကျါန့ၣ်နီၤ ပှၤဒ့ဒၣ်ဖျဲးဒၣ် ပှၤအူဒၣ်ဖျဲးကတၢၢ်န့ၣ်နီၤ မ့ၢ်ဒၣ်နတဲအဖိမုၣ်လီၤနီၤ လၢခံကတၢၢ်န့ၣ်နီၤ အဖိမုၣ်န့ၣ်နီၤ မၤနၢၤဒၣ်န့ၣ် အဖိမုၣ်န့ၣ်န့ၢ်ဒၣ်လၢနတဲ ခိၣ်ဖးတၢန့ၣ်လီၤနီၤ ပှၤတုၤလၢအဖိမုၣ်န့ၢ်ခိၣ်ဖးတၢတဘျီညါန့ၣ်နီၤ အမိၢ်ယၤဒီးပၢ်ယၤခံဂၤနီၤ သူၣ်ခုသးခုဒၣ်ဂ့ၤမးနီၤ တုၤလၢခံကတၢၢ်န့ၣ် အဖိမုၣ်န့ၣ်အဖျိစိနီၤ ဖျိစိန့ၣ် ကဲထီၣ်က့ၤဒၣ်လၢနတဲပှၤမၤလိဒၣ် ဖ ခိၣ်ဖးဒိၣ်နီၤ, ခိၣ်ဖးဒိၣ်တဂၤအံၤလီၤ ဘၣ်မၤလိက့ၤဖိဒံဖိသၣ်ထီၣ်လၢခံသ့ၣ်တဖၣ်န့ၣ်နီၤ, မၤလိဝဲဒၣ်တၢ်ဖဲန့ၣ်ဒုးတနံၣ်ဧါတနံၣ်ဘျဲၣ်ဧါယံၤနီၤ, တနံၣ်ဧါတနံၣ်ဘျဲၣ်န့ၣ်နီၤ အဝဲသ့ၣ်နီၣ်ထီၣ်ဘၣ်က့ၤလၢနတဲအကၠီန့ၣ်နီၤ, အဝဲသ့ၣ်နီၣ်ထီၣ်က့ၤဘၣ်ဒၣ်လၢအကၠီန့ၣ်နီၤ, ဘၣ်တနံၤန့ၣ် အဝဲတဲဒၣ်မိၢ်ယၢ်ပၢ်ယၢ်န့ၣ်, မိၢ်ပၢ်ဧၢ တဲဝဲ ခါကန့ၣ်ဒုး တဲဝဲ သးအဲၣ်ဒိးက့ၤဟးမးလၢသးကၠီအိၣ်နီတဘျီဖိလဲၣ်, ဒီးနဟ့ၣ်သးတၢ်ခွဲးတၢ်ယာ်ဒုးကသ့ယၤ တဲဝဲ, ဒီးဖိမုၣ် ဒီးနနီၢ်ဖးဒိၣ် နဒိၣ်တုၤနခိၣ်ပှဲၤလံ, ဒီးကွၢ်လၢနမုၢ်သးလဲၤဟး နမုၢ်သးက့ၤဟးဒုးနီၤ နက့ၤန့ၢ်လံနီၤ, ဒ်သိးလၢမိၢ်ဒီးပၢ်ဒုးနီၤ တတြီနၤဘၣ်, နအဲၣ်ဒိးက့ၤဟးဒီးနက့ၤဟးန့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲဘိၣ်ထီၣ်ဝဲဒၣ်တၢ်ဘိၣ်တၢ်စၢၤန့ၣ်နီၤ, ဘိၣ်ထီၣ်ဝဲဒၣ်တၢ်ဘိၣ်တၢ်စၢၤန့ၣ်ဝဲန့ၣ်နီၤ တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဝဲမၢဝဲဒၣ်ပှၤလဲၤဆှၢအီၤန့ၣ် ပှၤလဲၤဆှၢအီၤ ဝဲတုၤလၢကျဲတကုာ်အီၤန့ၣ် အကစၢ်ဒုးဟးက့ၤလီၤ. ဒီးအကစၢ်ဒုးနီၤ ကွၢ်နီၣ်ကွၢ်ဃာ်ဒၣ်တဘၣ် တကဲးတကဲးနီၤ, ကွၢ်နီၣ်တဘၣ်သ့ၣ်နီၤ အကစၢ်ဒုးတယာ်ဝဲဒၣ်ဘၣ်နီၤ. အဝဲဟးက့ၤဟးက့ၤဝဲန့ၣ်နီၤ ကက့ၤလၢနတဲ အပၢ်အိၣ်န့ၣ်နီၤ က့ၤဝဲဒၣ်တဘူၣ်ဘၣ်နီၤ, ကက့ၤလၢအပၢ်အိၣ်န့ၣ်ဒုးက့ၤဝဲဒၣ်တဘူၣ်ဘၣ်တဘျီညါန့ၣ်နီၤ, ဝဲက့ၤဆိဒၣ်လၢနတဲအမိၢ်န့ၣ် အသွၣ်ခိၣ်န့ၣ်နီၤ, အဝဲက့ၤဆိဝဲဒၣ်လၢအမိၢ်သွၣ်ခိၣ်န့ၣ်နီၤ တဘျီညါန့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ထံၣ်ချုးအီၤဒီးယနီၤ. ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ထံၣ်ချုးအီၤတဘျီညါန့ၣ်နီၤ ကွၢ်ဒၣ်ဒီး ဒီးပှၤတဂၤဒုးနီၤ လၢညါဒီးလီၤဂာ်မးလၢထံၣ်ဘၣ်ဒီးနီၤ, ဖဲန့ၣ်ဆၢကတီၢ်န့ၣ် ဒ်သိးလၢအကၠီန့ၣ်ဟီဒုးနီၤ ထီၣ်ပှၢ်လံယဲနီၤ, အကၠီန့ၣ်ထီၣ်ပှၢ်လံယဲ တဘျီညါန့ၣ်ဝဲန့ၣ် ပှၤက့ၤတဲဘၣ်ဒၣ်လၢအကၠီန့ၣ်နီၤ, ပှၤက့ၤတဲဘၣ်လၢအကၠီတဘျီညါန့ၣ်ဒီး ပှၤကၠီနီၤ သူၣ်ခုသးခုနီၤ, သ့ၣ်ညါဒၣ်လၢအဒ့မုၣ်တဘျီညါန့ၣ်နီၤ အဝဲဟဲဝဲဒၣ်လၢအဒ့မုၣ်အိၣ်န့ၣ်နီၤ, ဝဲဟဲဝဲဒၣ်လၢအဒ့မုၣ်အိၣ်န့ၣ်ဒီး ဖီၣ်ဟုတံၢ်ဝဲဒၣ်အဒ့မုၣ်န့ၣ်နီၤ, ဒီးဒ့မုၣ်ဒီးဆိကမိၣ်လၢနတဟးက့ၤပိာ်ကၠိကၠီလၢၤဘၣ်ဒီး နီၤ ခါကန့ၣ်ဒုးကၠီဧၢ တဲဝဲသးသ့ၣ်နီၣ်ဘၣ်နၤဒိၣ်မး ဒီးတဲဝဲသးသ့ၣ်နီၣ်ဘၣ်ဒီးသးမိၢ် အခိၣ်ဃိန့ၣ်ဒီးသးဟးက့ၤဟးလၢနအိၣ်လီၤ. ကဲအဒုးတဲဝဲဒ့မုၣ်ဧၢ က့ၤဟးလၢ ဒီးနီၤ တထံၣ်ညါန့ၣ်နီၤ အဝဲမူထီၣ်ဒၣ်အဒ့မုၣ်ကၠိဒီး အဝဲဟးက့ၤဒၣ်လၢဒၢးန့ၣ်, အဝဲဟးက့ၤတုၤဝဲဒၣ်လၢဒၢးတဘျီညါန့ၣ်နီၤ အဝဲတဲဒၣ်မါန့ၣ်ကဲ ပှၤမုၣ်ပှၢ်ဧၢနီၤ, ဖီအီၣ်တ့ၤအီၣ်ဂ့ၤနီၤ သးဒ့မုၣ်အတၢ်အီၣ်တၢ်အီနီၤ. တထံၣ်ညါန့ၣ်နီၤ မ့မ့ၢ်လၢနတဲ အမါန့ၣ်နီၤ ဖီအီၣ်တ့ၤအီၣ်ဝံၤတဘျီညါန့ၣ်နီၤ အိၣ်တ့ၢ်မးလၢဝဲကအီၣ်မ့ၤန့ၣ်နီၤ အပၢ်ဒုးသ့ၣ်ညါဝဲဒၣ်ယဲ, အပၢ်သ့ၣ်ညါတဘျီညါန့ၣ်နီၤ အပၢ်ဒုးဟဲလံနီၤ, အပၢ်ဟဲဟဲတုၤဝဲဒၣ်လၢဒၢးန့ၣ်, အပၢ်ဟဲတုၤလၢဒၢးတဘျီညါန့ၣ်နီၤ အပၢ်ကွၢ်ဃီၤဒၣ်ဖိမုၣ်န့ၣ်, အပၢ်ဒုးမဲာ်ထံလီၤနီၤ, အပၢ်ဒုးနီၤ ဆိကမိၣ်ဆိကမးဒၣ်ဒုးတဘၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ်ကဲ အဒုးနီၤ အခါန့ၣ်ဒုးတဲဝဲပၢ်ဧၢနီၤ ပကအီၣ်တကိးမ့ၤဒီးတဲဝဲဒီးနဖိမုၣ်အီၤနီၤ. တထံၣ်ညါန့ၣ်နီၤ ဝဲအီၣ်ဝဲဒၣ်မ့ၤဒီးတဲဒၣ်ဖိမုၣ်နီၤ, ဒီးဖိခွါန့ၣ်နီၤ အီၣ်မ့ၤအီထံဝံၤတဘျီညါန့ၣ်နီၤ ဒီးအကၠီန့ၣ်တၢ်တဲအီၤ, ဒီးဒ့မုၣ်ဒီး နမ့ၢ်တက့ၤလၢၤဘၣ်သ့ၣ်ဒီး နအိၣ်ဒီးပှၤဖဲဒုးသ့လီၤ တဲဝဲ, တလိၣ်ကိၢ်တလိၣ်ဂီၤဘၣ်. တဲဝဲကၠီဧၢ သးကဘၣ်က့ၤဒံးတၢ် လၢနအီၤဒုးသးတၢ်ဖံးသးတၢ်မၤအိၣ်ဒံးနီၤ, သးကဘၣ်မၤလိဖိဒံဖိသၣ်ဒုးအိၣ်ဒီဒူၣ်ဒံးနီၤ. တထံၣ်ညါန့ၣ် အဒ့မုၣ်န့ၣ် ထုးထီၣ်ဝဲဒၣ်ကျိၣ်ဖိစ့ဖိလၢအထၢၣ်ပူၤသ့ၣ်တဖၣ်န့ၣ် တဘိၣ်ဖိနီၤ, ထုးထီၣ်ဝဲဒၣ်ကျိၣ်ဖိစ့ဖိလၢအထၢၣ်ပူၤတဘိၣ်ဖိန့ၣ်နီၤ အဝဲဟ့ၣ်လီၤဝဲဒၣ်န့ၣ်တဲ အကၠီန့ၣ်နီၤ, အကၠီတဝၤဒီးအပၢ်တဝၤန့ၣ် အအံၤ တဲဝဲ မၤတသ့မၤတဘၣ်ဘၣ် တဲဝဲကၠီဧၢနီၤ, ဘၣ်ဒီးဒုး သးကမံအိၣ်တကိးနၤဒုးတနၤဂီၢ်လီၤနီၤ, ခဲမုၢ်ဆ့ၣ်ဒုးနီၤ သးကဘၣ်က့ၤလီၤတဲဝဲ. ဒီးမ့တမံၤမ့တမံၤအီၤဒုးနီၤ တဘၣ်တၢ်နီတမံၤဘၣ် ဒ့မုၣ်. ဖဲန့ၣ်ဆၢကတီၢ်န့ၣ်နီၤ အဝဲမံအိၣ်တကိးဒၣ်န့ၣ်တဲအကၠီဖဲန့ၣ်န့ၣ်တနၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤတထံၣ်ညါန့ၣ်နီၤ အဒ့မုၣ်နီၤ ကတဲာ်ကတီၤထီၣ်က့ၤအလီၢ်အကျဲတဝံၤလံနီၤ, ကတဲာ်ကတီၤထီၣ်က့ၤအလီၢ်အကျဲဝံၤတဘျီညါန့ၣ်နီၤ အဝဲတဲဝဲဒၣ်န့ၣ်တဲ အကၠီန့ၣ် ကၠီဧၢ တဲဝဲသးကဘၣ်က့ၤလီၤနီၤ, ပၢ်ဧၢ တဲဝဲသးကဘၣ်က့ၤလီၤ. ခါကန့ၣ်ဒုးတဲဝဲသးအိၣ်ဖဲဒုးသးအိၣ်တသ့ဘၣ်နီၤ, တၢ်လၢန့ၣ်ဟီဒုးသးကဘၣ်က့ၤအိၣ်ဒီးသးမိၢ်ယၢ်သးပၢ်ယၢ်လၢန့ၣ်ဒုးယဲ တဲဝဲ, တၢ်အံးဆွဲကီၢ်ဆွဲသးလၢသးနီၢ်ဆံးခါဒီး တၢ်ဆၢသးလၢနီၤ တၢ်မၤလိတၢ်မၤဒိးပူၤဒီးတုၤလၢနီၤ သးဖျိထီၣ်နီၤ သးဖံးတၢ်သးမၤတၢ်ဒုးနီၤ တထံၣ်ညါဒုး လဲၤထီၣ်လဲၤထီလံ အခိၣ်ဃိန့ၣ်ဒီးတဲဝဲ သးကဘၣ်အံးဆွဲကွၢ်ဆွဲက့ၤအီၤယဲ တဘၣ်တၢ်နီတမံၤဘၣ်ဒီး မ့တမံၤမ့တမံၤဒီး 2 နံၣ်ဧါ 3 နံၣ်ဧါဒီး သးမ့ၢ်ဘၣ်ဟးက့ၤဟးဒီး သးကဟးက့ၤဟးတဘျီ, 1 နံၣ်ဧါ 2 နံၣ်ဧါဒီးနီၤ သးမ့ၢ်ဘၣ်ဟးက့ၤဒီး သးကဟးက့ၤဟးတဘျီနီၤ. တထံၣ်ညါန့ၣ်ဒီး အဝဲတဲဒၣ်ဝံၤတဘျီညါန့ၣ်နီၤ အဝဲဝံထီၣ်ဝဲဒၣ်ဒီး အထၢၣ်ဒီးအတၢ်ဘိၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး ပမ့ၢ်တဲလၢအဖုၣ်န့ၣ်ဒီး အဝဲဟးက့ၤတုၤဝဲလၢနတဲလၢအမိၢ်ယၢ်ပၢ်အီၣ်ယၢ်အိၣ်န့ၣ်, အဝဲဟးက့ၤတုၤလၢအမိၢ်ယၢ်ပၢ်ယၢ်အိၣ်တဘျီညါန့ၣ်နီၤ အမိၢ်ယၢ်ပၢ်ယၢ်တဲအီၤဒီး ဒီးဖိမုၣ် ဒီးနက့ၤဟးလၢနပၢ်အိၣ်ဒီးနကၠီအိၣ်ဒီး နက့ၤမံအါတသီလၢ်တဲဝဲ. က့ၤမံတသီဘၣ်လံ တဲဝဲမိၢ် တဘၣ်တၢ်နီတမံၤဘၣ်နီၤ. ဒ်သိးလၢနတဲ ဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်ဃီန့ၣ်နီၤ အဝဲအိၣ်ဝဲဒၣ်ဖဲန့ၣ် ဖဲန့ၣ်ဆၢကတီၢ်န့ၣ်နီၤ တယံာ်တမီၢ်န့ၣ်နီၤ အဝဲအဲၣ်ဒၣ်ဝၤယဲနီၤ, ဝဲအဲၣ်ဖိဝဲအဲၣ်ဝၤန့ၣ် အိၣ်ထီၣ်ဝဲဒၣ်ဒီးဒံၣ်ဒီးဖိနီၤ. တထံၣ်ညါန့ၣ်နီၤ ကစၢ်ဒုးအိၣ်ဘၣ်က့ၤဒၣ်လၢ နတဲတၢ်ဘီၣ်တၢ်ညီပူၤဒီး ဝဲအိၣ်က့ၤဒၣ်ဒီး နတဲဒၣ်မိၢ်ယၢ်ပၢ်ယၢ်နီၤ. နတဲတနံၣ်အခံနံၣ်ဒီး ဝဲဟးက့ၤဟးဒၣ်လၢ အကၠီဒီးပာ်အိၣ်တဘျီနီၤ. တနံၣ်အခံနံၣ်ဟးက့ၤဟးဒၣ်တဘျီနီၤ. တထံၣ်ညါန့ၣ် ဝဲအိၣ်ဘၣ်က့ၤလၢတၢ်မုာ်တၢ်ခုၣ်အပူၤန့ၣ်နီၤ. ပှၤကညီလၢနီၤ ကမၤနးမၤဖှီၣ်ဒုးတအိၣ်လၢၤဘၣ်နီၤ. ဒီးနတဲတၢ်တဲဖိတဖျၢၣ်ဒုးနီၤ အဂ့ၢ်အကျိၤနီၤကတၢၢ်ဖဲလီၤနီၤ. ဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်လၢဘၣ်တၢ်လဲၤလီၢ်သံအီၤဒုးနီၤ အဂ့ၢ်အကျိၤဒုးကတၢၢ်ဖဲလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.